တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပဒိးန့ၢ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပလၢပှဲၤမးဒီးအဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် ပအိၣ်ဘၣ်လၢခီၣ်ထံးမဲာ်ညါ ပကရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ ပစံးဘျုးဘၣ် ပကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤသ့ၣ်တဖၣ်ကိးဒံးနီၢ်ဂၤဒဲး လၢသးအိၣ်ဒီးဟ့ၣ်မၤလၤကပီၤဆၢက့ၤကစၢ်သးဘိယွၤအဃိန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ် လၢသူၣ်အိၣ်သးအိၣ်ဝဲမ့ၢ်သ့ၣ်နီၢ်နီၢ်, ဒီးထူၣ်စုနဲၣ်ကျဲဝဲမ့ၢ်သ့ၣ်, ဒီးဟ့ၣ်လီၤသးလၢမ့ၢ်သ့ၣ်အဂီၢ်အဃိ, ပစံးဘျုးဘၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်လီၤ. အခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ လၢပလီၢ်ပကျဲပသနၢၣ် ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တနံၤညါအံၤလီၤ ပချုးန့ၢ်ကဒီး မုၢ်အိၣ်ဘှံးနံၤစီဆှံ လၢပကအိၣ်လၢကစၢ်အခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤလၢတၢ်သဘျ့အဃိပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲး, မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢနၤ ဒီးဆၢအိၣ်လၢကစၢ်အခီၣ်ထံးမဲာ်ညါ, ဆၢရ့ဒီးနၤသ့ၣ်တဖၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤကိးဒံးနီၢ်ဂၤဒဲး, ဟ့ၣ်ဘၣ်မ့ၢ်သ့ၣ်လၢတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးမုၢ်ဂီၤနၣ်ရံၣ်အံၤ ပပုၢ် လၢအဝဲကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးစ့ၢ်ကီး ကတိၤတၢ်ဒီးအီၤ, ဟ့ၣ်ဘၣ်အီၤတၢ်သူၣ်ဒူသးဒူ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ထုကဖၣ်သကွံာ်ကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ပ line connection ပလီမ့ၣ်အူ ပစဲးဖီကဟၣ်ကိးမံၤကိးမံၤဒဲးန့ၣ်တက့ၢ်. ဒီးပၢ်ဧၢ, ပလီမ့ၣ်အူအဂံၢ်ဒုးစှၤဒိၣ်မး, ဒီးတကးဒံးဘၣ်အဟဲစ့ၢ်ကီးကၢ်ဖးဒိၣ်ညါန့ၣ်လီၤ. အဃိပၢ်ဧၢ, ပလီမ့ၣ်အူ ကဟဲကဂ့ၤအါထီၣ်အဖီခိၣ် ဝံသးစူၤဆိၣ်ဂ့ၤသးကညီၤ ဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, မုၢ်ဂီၤနၣ်ရံၣ် ပတၢ်လုၢ်န့ၣ် ကမ့ၢ်ဒၣ်ဝဲ တၢ်လုၢ်ဆိးကဲနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ် ပနီၢ်ခိပနီၢ်သးလၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤလီၤ ပၢၤပှၤ, ဆှၢပှၤ ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤလၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါသးဝံၣ်နီၣ်ဂံၢ်န့ၣ် မ့ၢ်ဝဲဒၣ် 441, အသီန့ၣ် 441, ပျဲနမ့ၣ်အူဒၢကပီၤထီၣ် အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. 441. ယွၤတၢ်သးကညီၤကပီၤထီၣ် ဘၣ်ဆၣ်အဝဲအံၤ ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဒီးပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ, ပှၤလၢကဟ့ၣ်ဂံၢ်ဟ့ၣ်ဘါပှၤ ဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပပုၢ် ကီၢ်မၤနၢၤထူန့ၣ်လီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးလီၤ. ပှၤလၢအဂ့ၤကိးဂၤဒဲး, ဂ့ၤညါအံၤကစၢ်ယွၤပာ်မူပှၤလၢပတၢ်အိၣ်မူပူၤဒုး, မ့ၢ်ကဒ်သိးပဝဲၢ်မုၣ်ဖးဖျါဒီး ယတတဲမ့ၢ်ဖးလံာ်စီဆှံအီၤဘၣ်, ဘၣ်ဆၣ်ဖးလံာ်စီဆှံအခါန့ၣ် တဆိကမိၣ်ဘၣ်တၢ်တခါ, ယွၤန့ၣ်ဂ့ၤဝဲလီၤ, ကစၢ်န့ၣ်ဂ့ၤဝဲထီဘိလီၤ. ဘၣ်ဆၣ်က့ ယမ့ၢ်ကွၢ်လၢအချၢတပၤန့ၣ် ယၤန့ၣ်ယအၢဝဲလီၤ. ကဲအသးန့ၣ် ယၤန့ၣ်ယအၢဝဲသနာ်က့ ကစၢ်ယွၤဂ့ၤဝဲလၢယဖီခိၣ်ထီဘိ ကစၢ်ယွၤအဘျုးဖှိၣ်အဃိ, တၢ်လီၢ်တလီၢ်အံၤ, ယဆၢဟဲတုၤအီၤ, ဒီးကစၢ်ယွၤထီၣ်ဘၣ်ယဝဲ ပသရၣ်ဒိၣ်အသး, ဒီးကွဲမုာ်က့ၤယၤ လၢတၢ်လီၢ်လၢ တဲ ကိးစၢ်ပံတဲ ဒုတိယပိုင်းန့ၣ်, တတိခိၣ်တဝီန့ၣ် ယမၤဝံၤလံ, ဒီးဆၢကတီၢ်နၣ်ရံၣ်အံၤ, ယအဲၣ်ဒိးတဲတၢ်ဂ့ၢ်တၢ်ကျိၤဖိသ့ၣ်တဖၣ်လၢ ယတၢ်လဲၤခီဖျိသ့ၣ်တဖၣ်, ယဲန့ၣ် ယမ့ၢ်အိၣ်တဂၤအခါန့ၣ်, တၢ်အၢတၢ်သီသ့ၣ်တဖၣ်, ယမၤအီၤတန်းစီလၢယသးကညီၤ ဒီးပှၤတထံၣ်န့ၢ်ယမၤတၢ်အၢတၢ်သီသ့ၣ်တဖၣ်ဘၣ်. အဃိသတးလၢတၢ်ချၢန့ၣ် ပှၤကဆိကမိၣ်သးလၢယအ့အ့ဆ့ဆ့လီၤ. ဘၣ်ဆၣ်သနာ်က့ ယသ့ၣ်ညါလီၤက့ၤအသးလၢကစၢ်ယွၤအိၣ်ဒီးယၤ, ကစၢ်ယွၤကွၢ်ယၤ, ကစၢ်ယွၤလဲၤတၢ်ဒီးယၤ, ထီဘိတဘိယူၢ်ဃီအဃိသတးဒီး တၢ်သ့ၣ်တဖၣ်န့ၣ်, တနံၤညါလၢပမဲာ်အတၢ်ကွၢ်ဒုး ပဝဲသ့ၣ်တဖၣ်ကိးနံၤနီၢ်ဂၤဒဲး, ပမ့ၢ်ပှၤကဆှီလၢပှၤကညီသ့ၣ်တဖၣ်အမဲာ်ညါက့, တနံၤညါသုအိၣ်တဂၤအခါသုမၤတၢ်မနုၤလဲၣ်, အဂ့ၢ်တၢ်ဂ့ၢ်န့ၣ်အရ့ဒိၣ်ဒိၣ်မး. အဃိသတး ယကွၢ်လီၤက့ၤယတၢ်အိၣ်မူထီဘိတဘိယူၢ်ဃီ, ယဆီတလဲတၢ်တုၤလၢခဲအံၤတလၢာ်နီတဘျီဘၣ်. ဘၣ်ဆၣ်သနာ်က့ ယသ့ၣ်ညါလီၤက့ၤအသး လၢယတၢ်အိၣ်မူပူၤ, လၢ အခဲအံၤ ယမါကကွၢ်လၢ line ဖီကွၢ်တဲဘၣ်နီၤ, ဘၣ်ဆၣ်က့ ယဃ့ယခွဲးလၢယမါဝံၤလံမး. စးထီၣ်လၢ ပှၤတနီၤနီၤဖျီသးဝံၤ, အဝဲသ့ၣ်သူၣ်ခုသးခုဒိၣ်မး. ယဲယဖျီသးဝံၤ ယသူၣ်အုးသးအုးဒိၣ်မး. တုၤဒၣ်လဲာ်, တၢ်ဂ့ၢ်လၢပတကြၢးတဲနာ်က့အိၣ်မးနီၤ, တုၤဒၣ်လဲာ်, ယဆိကမိၣ်လီၤယသး, မ့ၢ်ယကမၤဘါကတၢၢ်လီၤယမုၢ်နံၤမုၢ်သီဆံးယံာ်လဲၣ်, ဆံးယံာ်လဲၣ်. ဘၣ်ဆၣ်က့လၢအကျါယစံးဘျုးဘၣ် ဖးဒိၣ်ပျီကၠိဖိတၢ်အိၣ်ဖှိၣ်ဒိၣ်မး, ယဖျီယသးခါန့ၣ် တဟ့ၣ်ယၤတၢ်နီတမံၤဧါ, ဟ့ၣ်ယၤလံာ်စီဆှံတဘ့ၣ်, လံာ်သးဝံၣ်တဘ့ၣ်. အဘျီန့ၣ် ယဃုတၢ်ထူၣ်ဖျဲးအကျဲ, လၢယကထူၣ်ဖျဲးလၢနီၢ်ခိအဂီၢ်, ယလဲၤဃုဘၣ်လၢလံာ်စီဆှံအပူၤ. ယဃုယဃုယဃုန့ၣ် ယတထံၣ်န့ၢ်တၢ်ထူၣ်ဖျဲးအကျဲလၢယကဘၣ်မၤလီၤဖးယသးဒီးယဟံၣ်ဖိဃီဖိ, ယကဘၣ်မၤလီၤဖးယသးဒီးယဒူၣ်ဖိထၢဖိ, ယကဘၣ်ဆၢထၢၣ်လီၤယသး ယတထံၣ်ဘၣ်. ယလဲၤထံၣ်က့ၤလၢကစၢ်ယွၤ ဒုးမူယၤအံၤအိၣ်ဒီးအခီပညီ, အိၣ်ဒီးအလၤကပီၤ. အဃိသတးယတဲထီဘိလၢယတၢ်အိၣ်မူပူၤ, အခဲအံၤဆိ ပှၤအါဂၤထံၣ်ဝဲလၢယလဲၤမၤတၢ်လၢဝ့ၢ်မၢပၣ်လီၤ. ဘၣ်ဆၣ်တဘျီဘျီ တလါတဘျီလၢ်လၢ် ယလဲၤတတုၤလၢကဆီဒဲးဘၣ်. တမ့ၢ်အီၤလၢ ယတဆၢ, ယအဲၣ်ဒိးလဲၤ, ယဆၢဒုး ယအဲၣ်ဒိးလဲၤတုၤမီၢ်ကဆီဒဲး, ဘၣ်ဆၣ်က့လၢဝ့ၢ်ပူၤ တၢ်ဖံးတၢ်မၤလၢနီၢ်သးအဂ့ၢ်ကျိၤအါဒိၣ်န့ၣ်လၢပှၢ်ပူၤလီၤ. ယတံၤသကိးယဒီပုၢ်ဝဲၢ်သ့ၣ်မၤသကိးဒီးယၤ မ့ၢ်ဟဲက့ၤလီၤယမၢလီၤတၢ်တခါခါ အကစၢ်က့ၤထီၣ်ဒီးကျဲၤဝဲ. အဃိသတးယတလဲၤဘၣ်လၢပှၢ်ပူၤဘၣ်. ဘၣ်ဆၣ်က့တၢ်ဝဲန့ၣ် ယစံးနးလီၤယသးဖးဒိၣ် ယသးမံလီၤယသးလၢ ခီဖျိလၢယမၤဘၣ်တၢ်မၤလၢနီၢ်သးအတၢ်မၤဒီး ယတမၤဘၣ်နီၢ်ခိတၢ်မၤ. ဘၣ်မနုၤသတး ယမ့ၢ်လဲၤလၢပှၢ်ပူၤ ယသ့ၣ်ညါလၢသး, ယသ့ၣ်ညါလီၤယသးဆံးအါလဲၣ်ဆိုဒီး ယလဲၤကွၢ်သ့ၣ်တဖၣ်ဝၣ်တဖၣ် လၢကစၢ်ယွၤဒုးသူၣ်ထီၣ်မဲထီၣ်သ့ၣ်တဖၣ် ယလဲၤကွၢ်အီၤ, ဒီးတၢ်လီၢ်တၢ်ကျဲသ့ၣ်တဖၣ် ယဟးကွၢ်အီၤ ယမၢပှၤထိကါ, ယမၢပှၤထိကျဲ, ယမၢပှၤထိကျဲဒီးယယူလီၤကဆီ, ယူလီၤသ့ၣ် အဘျီယယူလီၤသ့ၣ် ယတၢ်အါတယာ်န့ၣ် ယတၢ်အဖျၢၣ်န့ၣ်ကါ, ယသးပှၢ်သးလီၤဒိၣ်ထီၣ်, ဘျီယတဲမ့ၢ်ပှၤပှ့ၤန့ၢ်အဆ့ဘျီ ယကစၢ်ထီၣ်ယူလၢယကစၢ်, ဖဲအံၤ သရၣ်တၢ်စံးဖိ မ့ၢ်အိၣ်သ့ၣ်ညါဝဲ အဝဲနာ်က့လဲၤယူဘၣ်န့ၣ်ယါလံ ပယူလီၤလၢပကစၢ်ပှၤကညီဒၣ်ဝဲ, အခီပညီ ယတၢ်သးလီသ့ၣ်တဖၣ်ဒိၣ်ထီၣ်ဒိၣ်ထီၣ်လီၤ. ယတဲဒၣ်ဝဲတမ့ၢ်လၢၤဘၣ်. ဘျီယဟဲက့ၤလီၤမါပၢ်, ယဟဲက့ၤလီၤမါပၢ်နာ်က့ အဆၢတပျ့ၤလံဘၣ်. ဘျီယလဲၤအိၣ်လၢ ခုဒဲ, ယလဲၤအိၣ်လၢခုဒဲ ယချံလၢခီၣ်ကစၢ်ယွၤဧၢ, မ့ၢ်ယသးလီတၢ်အါ လၢဟီၣ်ခိၣ်တဘ့ၣ်အချၢလံဧါ, ယတၢ်သးလီလၢဟီၣ်ခိၣ်တဘ့ၣ်အချၢမ့ၢ်အါလံဧါ. ယမၤဂ့ၤတဘၣ် ယဃ့တၢ်သးကညီၤလၢကစၢ်ယွၤဧၢ, ကစၢ်ယွၤမၤစၢၤက့ၤယၤ, ဒီးဟ့ၣ်က့ၤယၤတၢ်မၤလၢနီၢ်သးအတၢ်မၤသ့ၣ်တဖၣ် မုၢ်တနံၤတနံၤ 7 နၣ်ရံၣ်ဒီး ယဂဲၤဆၢထၢၣ်, ယဂဲၤဆၢထၢၣ်လၢ 5 နၣ်ရံၣ်, 6 နၣ်ရံၣ် 7 နၣ်ရံၣ်, ယမၤတချုးလၢၤ, ဒီနံၤယမၤတချုးလၢၤ. အဃိသတးယစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ ကစၢ်ယွၤပာ်မူယၤ လၢယကဘၣ်မၤ, ယတဖျိအီၤလံာ်စီဆှံကၠိဘၣ်, ယတစိတ်ဝင်စားထီၣ်အီၤလံာ်စီဆှံကၠိဘၣ်, ဘၣ်ဆၣ်က့လၢတၢ်သ့တၢ်ဘၣ်ဖိအဖီခိၣ်, ကစၢ်ယွၤသူယၤန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး. ဒီးမၤက ယလဲၤအိၣ်လၢဖးဒိၣ်ကျါန့ၣ် ယချုးန့ၢ်ဒံး, ယတထီၣ်သ့ၣ်တၢ်နီတဘျီဘၣ် ယတၢ်အိၣ်မူပူၤ, ဘၣ်ဆၣ်ယလဲၤတုၤလၢဖးဒိၣ်ကျါ ယလဲၤထီၣ်ဘၣ်သ့ၣ်တၢ် ယနၢ်ဟူဘၣ် သရၣ်သမါသ့ၣ်တဖၣ် တၢ်စံၣ်တဲၤတဲလီၤ တၢ်သိၣ်တၢ်သီသ့ၣ်တဖၣ်, ဒီးပဒီးစဲး သရၣ်ဆိမၤဝဲမ့ၢ်နီၤ, ဒီးစဲးဘၣ် စံးဘျုးဘၣ်ကစၢ်ယွၤအဘျုးအဖှိၣ် ဖဲန့ၣ်အခါ ယက့ၤနၢ်ဟူက့ၤတၢ်ကတိၤအလီၢ်လံၤဖိတဖျၢၣ်လၢ ပဝဲၢ်သရၣ်ဒိၣ် စံးကတိၤဝဲ သါထီၣ်တဘီလၢယွၤအဂီၢ်, သးလီၤတဘီလၢယွၤအဂီၢ်. တၢ်ဝဲန့ၣ်လၢမဲာ်ညါခီတဘျီယအုၣ်သးက့ၤယတဲဝံၤလံ. အဃိသတးတၢ်ဝဲန့ၣ်ကဲထီၣ်က့ၤ တနံၤညါ ယနၢ်ဟူထွဲက့ၤဘၣ်တၢ်သ့ၣ်တဖၣ်န့ၣ် ယမ့ၢ်လဲၤတပူၤလၢ်လၢ်ဂ့ၤ လၢတၢ်အိၣ်မူပူၤ တၢ်ဝဲန့ၣ်မ့ၢ်တၢ်သးသမူအတၢ်လဲၤကျဲလၢယဂီၢ်, တနံၤညါတၢ်သါထီၣ်တဘီ, တၢ်သးလီတဘီ, ကဲထီၣ်က့ၤ တၢ်စံးဘျုးက့ၤယွၤ ကဲလၢယတၢ်အိၣ်မူပူၤအဃိ စံးဘျုးကစၢ်ယွၤအဘျုးအဖှိၣ်လၢဒုးနၢ်ဟူက့ၤယၤအကလုၢ် လၢခီဖျိသရၣ်သမါသ့ၣ်တဖၣ် ဒီးယအိၣ်လၢမါပၢ်န့ၣ် စံးဘျုးကစၢ်ယွၤအဘျုးအဖှိၣ်ဒိၣ်မး. ယတဲပှၤလၢ ပှၤကစူၢ်က့ၤနာ်က့ၤကစၢ်ယွၤအဂီၢ် တဘျီပှၤဟဲဒီး ပှၤဟဲပှၤက့ၤ မ့ၢ်နၢ်ဟူဝဲလီၤတံၢ်ဧါ တလီၤတံၢ်ဧါ, မ့ၢ်တိၢ်နီၣ်ဝဲ တတိၢ်နီၣ်ဝဲ တသ့ၣ်ညါ, ကစၢ်ယွၤဆှၢလီၤန့ၢ်ယၤ ယထံ ထံတၢ် လၢကဟဲမၤစၢၤယၤအဂီၢ်, ဒီးယနာ်က့ အထံတၢ်ဟဲမုၢ်နံၤန့ၣ် ယဟးဆှၢအီၤလီၤ. ဟးဆှၢအီၤတဟံၣ်ဘၣ်တဟံၣ် တဟံၣ်ဘၣ်တဟံၣ်, ဒီးပတဲဘၣ်တၢ်သးခုကစီၣ် လၢအကျါန့ၣ် ယသကိးအိၣ်ဝဲဒၣ်ခံဂၤဖဲန့ၣ် ယခံးဘၣ်အီၤဒိၣ်ကတၢၢ်, ကလၤသူတဂၤဒီး ယိၤတဂၤ, ယိၤတဂၤန့ၣ်အခိၣ်မးဒိၣ်မး, ဘၣ်ဆၣ်နာ်က့ ကစၢ်ယွၤအဘျုးအဖှိၣ် ခီဖျိလၢ ယွၤအသးစီဆှံမၤဒီး အဝဲတူၢ်လိာ်ဝဲ တူၢ်လိာ်ဝဲ, ဘၣ်ဆၣ်ယတဲအီၤ ลุง, ယကိးလၢအူလ့, ลุง, နကမၤဒ်လဲၣ်, နကအုၣ်က့ၤခီၣ်က့ၤ နကနာ်ကစၢ်ယွၤစံးလဲၣ်, အဝဲတဲဝဲဒၣ် တၢ်ဆၢကတီၢ်ဖိအိၣ်ဒံး, တၢ်ဘၣ်ခီယတၢ်ဆၢကတီၢ်, အဃိသတး ယဲဒုးယဃ့ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဒီး ယထံၣ်ဘၣ် တၢ်ဂ့ၢ်အါမံၤလၢယလဲၤခီဖျိဘၣ်အခါန့ၣ် တဘျီဘျီလၢယလုၢ်ဘၣ်ယသးအဖီခိၣ်, ဒီးတဘျီဘျီလၢမုၣ်ကီၤလံၢ်စူၢ်ဝဲပျၢ်သီမၤနၢၤယၤ, ယထံၣ်ဘၣ်ခံမံၤ, အဃိသတးဒီး တနံၤညါအံၤ ဒီပုၢ်ဝဲၢ်ဖိသ့ၣ်တဖၣ် ပှၤသးစၢ်ဖိသ့ၣ်တဖၣ်အါမး ယအဲၣ်ဒိးတဲပျးအီၤလၢယတၢ်လုၢ်သးသ့ၣ်တဖၣ်, လဲၤလၢဝ့ၢ်တကူၣ်, လဲၤလၢဝ့ၢ်တကူၣ်လီၤန့ၣ်, ပလဲၤဒီးပတံၤသကိးလၢ KTV ယလဲၤလီၤန့ၣ်, ယတဲ, ဒ်ယတကိးပိာ်မုၣ်ဘၣ်နီၤ, သုဝဲသုကိး, အဝဲသ့ၣ်ကိးကိးကိးဃုာ်န့ၣ်ယဂီၢ်တဂၤ, လၢယဖိသၣ်ခွါနီၤ အဝဲန့ၣ်, ဘၣ်မနုၤဒီး ပမ့ၢ်တတဲတၢ်ဝဲန့ၣ်ဒီး အထူၣ်ဖျဲး, ယအဲၣ်ဒိးတဲမ့ၢ်ပှၤတၢ်ထူၣ်ဖျဲးအကျဲအိၣ်ထီၣ်အဃိသတးမ့ၢ်နီၤ. ဒီး တၢ်ကိးအပိာ်မုၣ်ဖိဝံၤလီၤ, အီတကိးဒီးဘံယၤ အီတကိးတုၤဒီးမဲာ်ဟံးန့ၣ်, မဲာ်ဟံးလီၤဒၣ်, ပှၤပိာ်ခွါဝဲမဲာ်မ့ၢ်ဟံးလီၤ အဲၣ်ဒိးစၢကွၢ်ခဲလၢာ်လီၤ, အသးဒူလီၤ. အဃိသတး ဒ့ဖိသ့ၣ်တဖၣ် ယအဲၣ်ဒိးတဲသုလၢ, ဖိခွါသ့ၣ်တဖၣ် ယအဲၣ်ဒိးတဲသုလၢ မၤလိတၢ်ဒ်ဒီး အတံၤတဂ့ၤနီၤ. အဝဲနစၢကွၢ်လီၤ အဝဲနသူၣ်ဒူသးဒူလီၤ, အပလၢၢ်တခါတခါ, ယက့ၤဆိကမိၣ်ခဲအံၤမး, တၢ်မနုၤမးအယါသးလၢယတထံၣ်ထံၣ်, တၢ်မနုၤမးယတထံၣ်အီၤလုၢ်အပှ့ၤဧါ, အဃိသတးကဲထီၣ်က့ၤ တၢ်မနုၤလဲၣ်စီၤ တၢ်ဒဲးဘးလၢပဂီၢ်, ကဲထီၣ်က့ၤတၢ်ဒဲးဘးလၢပဂီၢ်, တၢ်ဒဲးဘးဝဲန့ၣ် ဘၣ်က့ၤဃ့ပျၢ်လၢကစၢ်ယွၤအအိၣ်, ဒီး ဒ်သိးအခဲအံၤယတဲဝံၤလံစိၤ, မုၢ်နံၤခံကတၢၢ်, ဒ်သိးပတံၤတၢ်တဲဝဲ, မုၢ်နံၤခံကတၢၢ်ဒုး မံန့ၣ်စ့ၣ်ဒီးအဆဲးမး ဝဲပတပာ်လၢၤ အဃိသတး တနံၤညါအံၤ ပဝဲသ့ၣ်တဖၣ် ပတၢ်လဲၤခီဖျိ ပတၢ်လဲၤကျဲ ယလဲၤလၢဝ့ၢ်တကူၣ် မတၤမးတသ့ၣ်ညါ, မတၤမး တစဲးဝံၤစါယၤ ယဟးဒၣ်ယတၢ်တဂၤ, ကွၢ်လၢယအဲၣ်ဒိးဝၤနုာ်တၢ်လီၢ် ကွၢ်လၢယအဲၣ်ဒိးဟးလီၤတၢ်လီၢ်, ပှၤတထံၣ်ယၤနီတဂၤ, ဘၣ်ဆၣ်နာ်က့ ယသ့ၣ်ညါက့ၤဆၢကတီၢ်နၣ်ရံၣ် ကစၢ်ယွၤထံၣ်ယၤ, ကစၢ်ယွၤမၤနီၣ်ဃာ်ယၤဖဲန့ၣ်ဝံၤလံ. အဃိသတးတနံၤညါ ကစၢ်ယွၤယူးထီၣ်က့ၤယၤလၢတၢ်အၢတၢ်သီပူၤသ့ၣ်တဖၣ် တမ့ၢ်လၢယဂ့ၤဒီးယဝါဘၣ်, မ့ၢ်လၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိတီတီလီၤ. ယစးထီၣ်ပှၤဒီးယမါလီၤန့ၣ် တယံာ်ဘၣ် ပအ့ၣ်လိာ်ပသး, မတၤမးတတဲမ့ၢ်ပအ့ၣ်လိာ်ပသးဘၣ်, မတၤမးတတဲမ့ၢ်ပအဲၣ်လိာ်ပသးဘၣ်, ပအဲၣ်လိာ်ပသးဝံၤလီၤ ပအ့ၣ်လိာ်ပသး, အ့ၣ်လိာ်သး ဒီးအါထီၣ်အါထီၣ်လီၤ, ယနီၢ်ကစၢ်ဒၣ်ဝဲ ပာ်ဃုာ်ဒီးစုဒီးခီၣ်ခဲလၢာ်လီၤ. ယဃ့ဘါထုကဖၣ်ကစၢ်ယွၤ, ယသ့ၣ်ညါတၢ်တမံၤလၢကစၢ်ယွၤအအိၣ်, ကစၢ်ယွၤဒ်ယမ့ၢ်ဃ့ဘါထုကဖၣ်ဒီးကမၤစၢၤယသ့ၣ်ညါ, ဘၣ်ဆၣ်ယတဃ့ဘၣ်, ယတဲတၢ်မနုၤလဲၣ်ဆိုတော့ ခဲမုၢ်ဆ့ၣ်တနံၤ ယကအိၣ်မူလၢအဂ့ၤကတၢၢ်လီၤ. ယဆၢတဲာ်လီၤသး ကၠၢ်နးဒီးနၣ်ရံၣ်ဒီးနၢ်ဖီဒီးတၢ်ဆၢကတီၢ်ကၠၢ်နး, ဘၣ်ဆၣ်နာ်က့ ခီဖျိလၢယဆၢတဲာ်လီၤယသးအဆၢကတီၢ်န့ၣ် ယတၢ်နာ်န့ၢ်ဒံးအလီၢ်လံ. တနံၤညါအံၤလၢနသးအဃိနမၤတၢ်မနုၤမးတနၢၤ, လၢနဂံၢ်နဘါအဃိနမၤတၢ်မနုၤမးတနၢၤ. အဃိသတး ယချံးဒီးယခီၣ်လၢကစၢ်ယွၤမဲာ်ညါ ကစၢ်ယွၤ ယအးလီၤက့ၤတၢ်ခဲလၢာ်ဆူနစုပူၤလီၤ. ဖဲန့ၣ်မးကစၢ်ယွၤမၤစၢၤက့ၤယၤ, ယဖိခွါဖိ အိၣ်ဖဲ အဝဲအမံၤလၢနစၤရ့း, အဖိသၣ်ခါန့ၣ် အမဲာ်ဘၣ်ဒဲလၢအကတီၢ်, ဘၣ်တၢ်တီၢ်လၢအကတီၢ်, ခီဖျိလၢ ယသးတဖျၢၣ်ထီၣ်ထီလၢဟီၣ်ခိၣ်တဘ့ၣ်အချၢ, ယတသ့ၣ်ညါဘၣ်ယွၤအတၢ်တိာ်လၢယဖီခိၣ်ဘၣ်. အဃိသတး လၢပှၤမဲာ်ညါဒုး ယဃ့ဝံသးစူၤအီၤထီဘိလီၤ. အဝဲ ယမၤဖဲယသး ယလဲၤဖဲယသး ယသ့ၣ်ညါယအဲၣ်ဒိးအိၣ်, ဒူၣ်ဖိထၢဖိယအဲၣ်ဒိးအိၣ်, ပတဲလဲၣ်, ပှဲၤဒီးတၢ်မုာ်တၢ်ခုၣ်, ပှဲၤဒီးတၢ်လဲၤထီၣ်လဲၤထီလၢဟံၣ်, ယအဲၣ်ဒိး လၢယဖိသၣ်ခါယမ့ၢ်ပှၤခရံာ်ဖိမး ယသ့ၣ်ညါန့ၣ် သရၣ်စၢဟီသရၣ်ဝဲ, ခရံာ်ဖိဟံၣ်ဖိဃီဖိ မ့ၢ်တၢ်မုာ်တၢ်ခုၣ် တၢ်မုာ်တၢ်ပၢၤ, ယအဲၣ်ဒိးဒုးကဲထီၣ်န့ၣ် ဘၣ်ဆၣ်က့ ယဒုးကဲထီၣ် ယကစၢ်တသ့လၢတက့ၢ်ဘၣ်န့ၣ် ယသ့ၣ်ညါလီၤသးလီၤတံၢ်လီၤဆဲးန့ၣ်, ယချံးဒီးယခီၣ် ဒီးယဃ့က့ၤတၢ်သးကညီၤလၢကစၢ်ယ့ၣ်ၡူးခရံာ်ကမၤစၢၤယၤအဂီၢ်အဃိသတးဒီး, ဒီးယမ့ၢ်ဘၣ်တၢ်ကီတၢ်ခဲတခါခါ ယဟဲလၢယဝဲၢ်သရၣ်ဒိၣ်အိၣ်, အဝဲတဲယၤ, အဝဲ ယဆိကမိၣ်သးကအိၣ်လၢယဘဲက, အဝဲတဲယၤအိၣ်ထဲယတၢ်ကမၣ်, အဃိသတး လၢ ပှၤစီၤတသးခုကစီၣ်အကျါန့ၣ် ယသးဒိၣ်ဘၣ် ပှၤအိၣ်ခံဂၤ, တၢတဂၤန့ၣ်မ့ၢ်ယဝဲၢ်သရၣ်ဒိၣ်, ဒီးခံဂၤန့ၣ်မ့ၢ်ယတံၤဒဲ, ယသးဒိၣ်အထီဘိလီၤ. အဝဲတဲဒၣ်လၢ တတဲဒၣ်လၢဟီၣ်ခိၣ်အန့ဆၢၣ်, တဲဒၣ်လၢလံာ်စီဆှံန့ဆၢၣ်အဃိသတး ယတူၢ်လိာ်တကဲလၢယသးဒိၣ်, တနံၤညါအံၤ ယသ့ၣ်ညါက့ၤတၢ်သ့ၣ်တဖၣ်န့ၣ် လၢကစၢ်ယွၤအဘျုးဖှိၣ်အဃိသတးဒီး, အဃိသတးလၢအဝဲသ့ၣ်အဃိနာ်က့ ယထံၣ်ဘၣ်က့ၤ, ဒီးမဲာ်ညါခီသိး အိၣ်ဘှံးဟးထီၣ် ဟါခီလီၤသိး လၢဆီထံသီလၢ ပသရၣ်ဒိၣ်အဒၢးဖီလာ်ဖဲန့ၣ် ပမၤ ဖဲန့ၣ်အခါဘၣ်လၢတၢ်ဘၣ်ပံာ်ပူၣ်ယၤအဆၢကတီၢ်, တနံၤတနံၤန့ၣ် ယကလဲၤခီဖျိအကီဒိၣ်မးယဂီၢ်, ဘၣ်ဆၣ်က့ တနွံဖိ ယဟဲထီၣ်တၢ်မၤလိ, ဟဲထီၣ်ထီၣ်တၢ်မၤလိ ဒ်သိးလီၤပသရၣ်ဒိၣ် ယဝဲၢ်တိၢ်တံၢ်လၢလၢဆၢတိၢ်ဝံၤလီၤ, တိၢ်တံၢ် တိၢ်တံၢ် တိၢ်တံၢ်ဝံၤ ယက့ၤလီၤ လီၢ်ခံတနွံယဲန့ၣ် ယဟဲကဖိထီၣ်လီၤ. ယဟဲကဖိထီၣ် လီၢ်ခံတနွံယဟဲတုၤတိၢ်တံၢ်ဂၤယၤလံ. အဃိသတး ယစံးဘျုးဘၣ်ယဝဲၢ်ဒိၣ်မးလၢ အတိၢ်တံၢ်ယၤလၢကစၢ်ယွၤကလုၢ်ကထါသ့ၣ်တဖၣ်, တနံၤညါအံၤ ပဝဲသ့ၣ်တဖၣ်န့ၣ် ပကတိၢ်တံၢ်လီၤပသးလၢကစၢ်ယွၤကလုၢ်ကထါမ့ၢ်အါ, မ့တမ့ၢ်ဒီး ဟီၣ်ခိၣ်ဒုးကဖိထီၣ်မးမးလီၤ. ကဖိထီၣ်မးမးလီၤ. ယဲသိးယကဖိဟီၣ်ခိၣ်တကးဘၣ် ခဲအံၤ နီၢ်ခိတစ့ၢ်ကီး ဘီၣ် ဘီၣ်ဃီလီၤနီၤ ကဖိထီၣ်. တနံၤညါအံၤ ကစၢ်ယွၤအဲၣ်ဒိးသးလီၤမ့ၢ် ပှၤလၢအကွၢ်လိယၤန့ၣ် ဆီၣ်လီၤအသး, ဆီၣ်လီၤအသး. တနံၤညါပကွၢ်လိ ပအဲၣ်ဒိးကွၢ်လိ ပအဲၣ်ဒိးကွၢ်လိကစၢ်ယွၤမ့ၢ်န့ၣ် ပဆီၣ်လီၤပသးန့ၣ်နီတဂၤ. အဝဲန့ၣ်တမ့ၢ်ယတဲဘၣ်ညီ ယတဲလီၤယသးနီၤ. အဃိသတး တဘျီလၢတၢ်လူၤသးဖီခိၣ် တဘျီလၢတၢ်ကွၢ်ဆၢၣ်မဲာ်ဖီခိၣ်အံၤ လၢပဂံၢ်ပဘါဒုး ပမၤထူၣ်ဖျဲးလီၤပသးတန့ၢ်နီတစဲးဘၣ်န့ၣ် ယအဲၣ်ဒိးတဲတၢ်ဝဲန့ၣ်, ဒီးတၢ်ထူၣ်ဖျဲးကျဲလၢပဂံၢ်ဘါမ့ၢ်တအိၣ်န့ၣ် ဝံသးစူၤ ချံလီၤခီၣ်လၢကစၢ်ယွၤအမဲာ်ညါ, ဖဲန့ၣ်န့ၣ် တၢ်ထူၣ်ဖျဲးကျဲဒိၣ်ဒိၣ်ကတၢၢ်, ဒီးတၢ်သးခု, ယဲယဟးဃုတၢ်သးခုဒိၣ်မး, တၢ်သးခု ယဖိသၣ်ဃါ အခဲအံၤ လၢဘူၣ်ဒၣ်အကပၤဖဲန့ၣ် ပှၤအီခီၣ်အံၤ, ပှၤအီခီၣ်အံၤ ဘူၣ်ဒၣ်အကပၤ, ဒီးလၢ ဘူၣ်ဒၣ်အကပၤဖဲန့ၣ်အိၣ်ခံဆဲး, ပဖိသၣ်ဃါ ဖဲန့ၣ်အခါတၢ်ဟးဒီနၤန့ၣ်န့ၣ် အီ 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 တုၤဒၣ်လဲာ် လဲၤအီ ခီၣ်အံၤဝဲန့ၣ်လၢာ်လီၤ လဲၤအီလၢကဘီ ကဘီလၢာ်လီၤ ဟဲက့ၤအီလၢ ပမံဆဲးအကပၤ, တနၤတနၤန့ၣ် ပတၢ်မၤအိၣ်လီၤ ပဘၣ်ဟးအီပျးလီၤခီၣ်အံၤ, ကဆ့ၣ်ခီၣ်အံၤ, အဃိသတး ယသ့ၣ်ညါလီၤက့ၤတၢ်မနုၤလဲၣ်ဒီး တနၤတနၤပဟးမၤမုာ်မၤခုၣ်က့ၤပသးလၢ ဟီၣ်ခိၣ်အတၢ်မုာ်တၢ်ခုၣ်, မုာ်အါစိၤမုာ်, မုာ်လီၤ တနၤ ဂီၤခီလီၤ ခိၣ်တၢ်က့ၤဆါလံ, လီၤဘၣ်လဲၤအီဂၤဒီးဂီၤခီ, လဲၤအီဂၤဂီၤခီ ဟဲက့ၤ ထွဲလၢဂီၤခီလီၤ ဟဲက့ၤတုၤလၢမုၢ်နၤခီလီၤ. မုာ်အါစိၤမုာ်, ဘၣ်ဆၣ်တနံၤလီၤ. တနံၤညါအံၤတၢ်မုာ်န့ၣ် ဟီၣ်ခိၣ်အတၢ်မုာ် ပဟးဃုဟီၣ်ခိၣ်အတၢ်မုာ်, တၢ်မုာ်န့ၣ် ဟီၣ်ခိၣ်အတၢ်မုာ်န့ၣ် မ့ၢ်ဝဲဒၣ်တၢ်အိၣ်လၢကစၢ်ယွၤအမဲာ်ညါ. အဃိသတး ဒီပုၢ်ဝဲၢ်လၢတၢ်အဲၣ်လၢယွၤသ့ၣ် တနံၤညါအံၤ ပသ့ၣ်ညါလၢသုဝဲသ့ၣ်တဖၣ် သုအဲၣ်ကစၢ်ယွၤ, သုဟဲဃုတၢ်မုာ်တၢ်ခုၣ်လၢကစၢ်ယွၤအမဲာ်ညါအဃိသတးန့ၣ် ခဲကသုလဲၤတၢ်တစဲးန့ၣ် တၢ်ကမၤသံသုလီၤ. ဆိကမိၣ်ကွၢ်, ခဲကသုလဲၤတၢ်တစဲးန့ၣ် တၢ်ကမၤသံသုလီၤ. ဒီးသုမ့ၢ်ဟ့ၣ်အီၤလၢတိၢ်အကလီၢ်တကယၤနာ်က့တန့ၢ်ဘၣ်. ဘၣ်ဆၣ်နာ်က့ တနံၤညါကစၢ်ယွၤအကလုၢ်ကထါမ့ၢ်အိၣ်လၢနပူၤန့ၣ်, နလဲၤတၢ်တစဲးနာ်က့ ကစၢ်ယွၤအိၣ်ဒီးနၤန့ၣ် ကစၢ်ယွၤကမၤပူၤဖျဲးနၤ. မ့ၢ်တမၤပူၤဖျဲးနၤ, မ့ၢ်တမၤပူၤဖျဲးနၤက့ ကဟံးက့ၤနသးသမူဆူမူခိၣ်လီၤ. တနံၤညါအဝဲန့ၣ်လီၤ. ယဲ ယတၢ်လဲၤကျဲသ့ၣ်တဖၣ်အဝဲန့ၣ်လီၤ. မၤကဲတချုးလၢပှၤဒုးတၢ်လၢ ဖၠူအမဲာ်ညါဖဲန့ၣ်, ယဟဲက့ၤ ဂီၤခီဘၣ် ယဟဲက့ၤ မုၢ်ဆါခီပှၤဒုးတၢ် ဒီးယဖးလံာ်စီဆှံတဝီညါအံၤ ကစၢ်ယွၤတဲလၢပှၤလၢအနာ်ကစၢ်ယ့ၣ်ၡူးခရံာ်ဒုး တၢ်မဲာ်ဆှးယတဟ့ၣ်အီၤဘၣ်. အဃိသတးကစၢ်ယွၤဟ့ၣ်ပှၤအခွဲးတဘီဘၣ်တဘီ တဘျီဘၣ်တဘျီန့ၣ် ပကဘၣ်တဲက့ၤတၢ်အုၣ်သးသ့ၣ်တဖၣ်လၢ ကစၢ်ယွၤမၤပှၤလၢတၢ်အဂ့ၤသ့ၣ်တဖၣ် ဒီးယမဲာ်တဆှးဘၣ်လၢယကစၢ်ယွၤအဃိနီတဘျီဘၣ်. အဃိသတးယတဲ တၢ်ခဲလၢာ်လၢယအိၣ်မူလၢဟီၣ်ခိၣ်ချၢ ယပီၢ်ယၢ်က့ၤသးအါမးလီၤ. ဘၣ်ဆၣ်တၢ်တခါလၢယတပီၢ်ယၢ်က့ၤသးန့ၣ် မ့ၢ်လီၤယနာ်ကစၢ်ယွၤအဃိသတး ယတပီၢ်ယၢ်က့ၤသးလၢတက့ၢ်ဘၣ်. တနံၤညါအံၤဒီပုၢ်ဝဲၢ်တၢ်လၢတၢ်အဲၣ်လီၤယွၤသ့ၣ် သုဝဲသ့ၣ်ကီး သုနာ်ကစၢ်ယွၤအံၤ တဘျီဘျီ ပနာ်ကစၢ်ယွၤဒီး ပပိာ်က့ၤသးလၢတၢ်နာ်ကစၢ်ယွၤအိၣ်မး. ယန့ၣ်ယတတဲဘၣ်ညီဘၣ်, ယတဲလၢ မ့ၢ်ကစၢ်ယွၤတဂၤအိၣ်ဒံးကီး ယပုၢ်သံအခါမး, ယပာ်ဒ့ၣ်ပာ်ကမၣ်ယကစၢ်ယွၤလဲၣ်ကီး အဝဲပာ်လီၤသးလၢ မၤတၢ်သးခုကစီၣ်လီၤမး. အဝဲ ဃုကွၢ်မးကစၢ်ယွၤကလုၢ်ကထါစီဆှံန့ၣ်, ဘၣ်ဆၣ်ဘၣ်မနုၤတပာ်မူအီၤလဲၣ်. နၤနမၤတသ့ဘၣ်. လၢယကိညါပူၤတၢ်ကဲထီၣ်သးပာ်အါကံလၢဘၣ်ဆၣ် ယတဲတၢ်ကစၢ်ယွၤခံဂၤလီၤယဲ. ဘၣ်ဆၣ်က့ ယသ့ၣ်ညါက့ၤတၢ်တခါ ယပုၢ်လၢအဆိကွံာ်အသးအံၤ အိၣ်ဝဲဒၣ် 35 နံၣ် ယသ့ၣ်ညါလီၤက့ၤသး ကစၢ်ယွၤကတိၤယၤတခါတၢ်မနုၤလဲၣ်ဒီး နဲနကအိၣ်မူဆံးအါလဲၣ်. သ့ၣ်ညါတၢ်အိၣ်မူလၢအဖုၣ်ကိာ်ဖိအံၤ ပကသ့မ့ၢ်ဖိသ့ၣ်တဖၣ်လၢ ကစၢ်ယ့ၣ်ၡူးခရံာ်လၢအမၢလီၤပှၤလဲၤလၢဟီၣ်ခိၣ်လၢဒီဘ့ၣ်ဒီး စံၣ်တဲၤတဲလီၤယဂ့ၢ်ယကျိၤန့ၣ် ပကမၤတၢ်ဝဲန့ၣ် တမ့ၢ်က့ၤထီၣ်လၢမူခိၣ်ဘီမုၢ် ကစၢ်ယွၤတစံးပှၤလၢ နတိၢ်ဆံးအါလဲၣ်, နဃုတိၢ်န့ၢ်ဆံးအါ နမၤဘူၣ်တၢ်ဆံးအါလဲၣ်, နတအိၣ်ဝဲဖျၢၣ်ဒီး ကစၢ်ယွၤတစံးဘၣ်, ကစံးပှၤလၢ မ့ၢ်နတဲန့ၢ်သးသမူလုၢ်ဒိၣ်ပှ့ၤဒိၣ် ပှဲၤဖျၢၣ်လံလဲၣ်, မ့ၢ်နတဲယကလုၢ်ကထါပှဲၤဂၤလဲၣ်, တၢ်ဝဲန့ၣ်အဓိက. အဃိသတး ယတၢ်အိၣ်မူလၢအိၣ်ထီၣ်ဒီးယၤခဲအံၤ တနံၤဘၣ်တနံၤ လၢယတၢ်လဲၤကျဲပူၤ ယမ့ၢ်တိမၤကတသီခံသီ ယတိဒီးယသကိးဖိတဂၤ ယသးခုဒိၣ်မး, ဒီးယလဲၤတုၤလၢဟံၣ်ဒီးယတဲဘၣ်လၢကစၢ်ယွၤကလုၢ်ကထါသ့ၣ်တဖၣ်, အဃိသတးယစံးဘျုးဘၣ်ကစၢ်ယွၤဘျုးဖှိၣ်လၢဟံၣ်ယၤ တၢ်သ့ၣ်တဖၣ် တၢ်ဆၢကတီၢ်သ့ၣ်တဖၣ်, ဒီးဆၢကတီၢ်နၣ်ရံၣ်စ့ၢ်ကီး တၢ်အုၣ်သး တဘျီဘျီလၢယတၢ်အိၣ်မူပူၤမး, လၢယသ့ၣ်ညါဒံးကစၢ်ယွၤအခါ ယတနၢ်ပၢၢ်ဒံးကစၢ်ယွၤအခါ ယမ့ၢ်အ့ၣ်လိာ်သး ယဒူၣ်ဖိထၢဖိ ယလဲၤထီၣ်လၢကဆီဒဲး, ဒီးယမ့ၢ်လဲၤတုၤကဆီဒဲး တၢ်ဘၣ်လီၤဘၣ်စးမ့ၢ်တအိၣ် ယဟဲက့ၤလီၤလၢဝ့ၢ်ပူၤ, ယလူၤဖဲယသး ယမၤဖဲယတၢ်လီၤ, ယတၢ်လီၢ်တၢ်ကျဲတအိၣ်ဒီးယၤလၢၤ. တနံၤညါယလဲၤတုၤတၢ်လီၢ်ကိးပူၤဒီး ယစံးဘျုးဘၣ်ကစၢ်ယွၤအဘျုးအဖှိၣ် တၢ်လီၢ်တၢ်ကျဲအိၣ်ဒီးယၤခဲလၢာ်လၢကစၢ်ယွၤအဘျုးအဖှိၣ်ပူၤ. တနံၤညါပှၤလၢအလူၤကစၢ်ယွၤ, ပှၤလၢအလူၤကစၢ်ယွၤသးလၢတၢ်လီၢ်တၢ်ကျဲဖးဒိၣ်အိၣ်လၢအလီၢ်လီၤ. ပှၤလၢအမၤဖဲအသး လဲၤဖဲအသးဒ်ဒီးယၤန့ၣ် တနံၤညါအံၤ နတၢ်လီၢ်တၢ်ကျဲတအိၣ်ဘၣ်. န့ၢ်ယၤကဲန့ၣ်နီၤ ပယီၤဖိတဲ, တၢ်လီၢ်အံၣ်က့ၤလၢပဂီၢ်. အဃိသတး စံးဘျုးဘၣ်ကစၢ်ယွၤဘျုးဖှိၣ်လၢဒုးသ့ၣ်ညါက့ၤယၤတၢ်ဝဲ တၢ်သ့ၣ်တဖၣ်အံၤတခါဘၣ်တခါ, ဒီး လံာ်မးသဲအဆၢဒိၣ် 1 အဆၢဖိ 23 ပူၤန့ၣ်တဲဝဲဒၣ်, အ့မနူၤအ့လး, ယွၤအိၣ်ဒီးပှၤ. တနံၤညါကစၢ်ယွၤအိၣ်ဒီးပှၤ, ပတဲလၢကစၢ်ယွၤအိၣ်ဒီးပှၤလီၤ. ဘၣ်ဆၣ်က့ ပမ့ၢ်တိတၢ်ကီတၢ်ခဲသပှၢ်တၢၢ်, ကစၢ်ယွၤအိၣ်ဒီးပှၤန့ၣ် ပနာ်အီၤတန့ၢ်. မၤက လၢတၢ်ကဲထီၣ်သးတီတီခိၣ် ဒီးပှၤဟးဖီၣ်သုးန့ၣ် ဖဲအံၤန့ၣ်ပှၤတဖီၣ်ဒံးဘၣ်. လွံၢ်မံလး ယအိၣ်လွံၢ်မံလး ပှၤဖီၣ်အဆိကတၢၢ်, 7 နၣ်ရံၣ်အဘၣ်ခီ, ဟါခီလီၤ 4 နၣ်ရံၣ်နီၢ်ဆါပှၤဖီၣ်ဒံး. ယပျံၤတၢ်လီၤ ယလဲၤထီၣ်လၢ, ယလဲၤဃ့ၢ်ထီၣ်လၢ မိုင်းပန် ယလဲၤဃ့ၢ်ထီၣ်လၢ မိုင်းပန် ယပျံၤတၢ်အဃိသတး ယလဲၤဃ့ၢ်ထီၣ်ဘၣ်ဆၢမး ယလဲၤဒိးဘၣ် မော်လမြိုင် အကါ, ယလဲၤဒိး မော်လမြိုင် အကါဒီး လဲၤစူၤဖဲလဲၣ်န့ၣ်, လဲၤဝဲနုာ်စူၤလၢ နေပြည်တော်, အဘျီ မိၢ်ပၢ်ဧၢ, တၢ်စံးတဒဲးယၤကျဲဒီဘိ, ဖဲန့ၣ်အခါန့ၣ် ယနၢ်ဟူဘၣ် ကစၢ်ယွၤအတၢ်စံးတၢ်တခါ, ယဖိခွါဧၢ, ယမ့ၢ်အိၣ်ဒီးနၤမး, နလဲၤလၢဖဲလဲၣ်ဖဲလဲၣ် အဆင်ပြေ. အဃိသတး ယစံးဘျုးကစၢ်ယွၤဘျုးဖှိၣ်ဒိၣ်မးလီၤ. တနံၤညါအံၤ နလဲၤတၢ်ဖဲလဲၣ်ဖဲလဲၣ် နဟးဃ့ၢ်ဆှၢနသးဆံးအါဆံးအါ, နဃ့ၢ်ဆှၢဒီးကစၢ်ယွၤတသ့ဘၣ်. အဃိသတး နမ့ၢ်နာ်လၢကစၢ်ယွၤအိၣ်ဒီးနၤ, နမ့ၢ်နာ်လၢကစၢ်ယွၤလဲၤဒီးနၤန့ၣ်, တၢ်ထူၣ်ဖျဲးအကျဲအိၣ်ဝဲဖဲန့ၣ်လီၤ. ဒီးပဟဲက့ၤတပၤနာ်က့ၤ, တၢ်စံးတၢ်လဲၤတအိၣ်နီတခါဘၣ်. ဒီးနၢ်ဟူလၢပှၤကစီဖိသ့ၣ်တဖၣ်ဟဲက့ၤလီၤလီၢ်ခံဝဲဘၣ် ပှၤဖီၣ်နီၢ်ဆါအိၣ်ဒံးနီၤ. အဃိသတးတုၤအခဲအံၤ ယကအဲၣ်ဒိးသးဝံၣ်စံးထီၣ်ပတြၢၤကစၢ်ယွၤလၢ တမ့ၢ်ယအိၣ်တဂၤဘၣ်, not alone, တၢ်သးဝံၣ်ဖိ ဒီးယကသးဝံၣ်စံးထီၣ်ပတြၢၤယဖိခွါ ယဲယဒ့ဒၣ်တဘၣ်, ဘၣ်ဆၣ်နာ်က့ ယကစံးဘျုးလီၤကစၢ်ယွၤအဘျုးဖးဖျၢၣ်, တဖိခွါက့သးဘျုးတၢ်တလိၤ, ပကစံးဘျုးလီၤကစၢ်အဘျုး, ဒူတၢ်ထူးဒိကနၣ်အဖျၢၣ်ဖိနီၤ, ဒိကနၣ်အဖျၢၣ်ဖိကကနၣ် ဘၣ်မနုၤအဖျၢၣ်အရ့ဒိၣ် မဲာ်ညါခီသိး ယမ့ၢ်ဒ့ယၤလၢယဝဲၢ်သရၣ်ဒိၣ် မဲာ်ညါဒုးမဲာ်ဆှးဒိၣ်ဘၣ်, အခဲဒုးယမဲာ်တဆှးဘၣ်. နၢ်မၠး ကူသးလိာ်န့ၣ်သ့ၣ်သူယဲခံနီၤ သ့ၣ်ယနၢ်မၤ ကျွန်ုပ်ယနၢ်မၤပါ သင်တစ်ယောက်တည်းမဟုတ်ပါ ထိုသခင်ဟာသင့်အနားမှာ ရင်ဆိုင်နေရတဲ့ အနေမြင့်တက်ကြ အဆိုးကောင်းများစွာမှာ အဆင်နာကိုသာပါ သူဆင်ဖြေရှင်းပေးမှာ ဆုံးပစ်မထားပါ မင်းပစ်မထားပါ သခင်ရဲ့ကတိစကား So I'm not alone, not alone, not alone. အဆင်နာကိုသာပါ သူဆင်ဖြေရှင်းပေးမှာ ဆုံးပစ်မထားပါ မင်းပစ်မထားပါ သခင်ရဲ့ကတိစကား So I'm not alone. So you are not alone. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပပုၢ်ဒ့ဒိၣ်နီၢ်မး လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သး, ဒီးတကးဒံးဘၣ် ဒီးလၢဖိခွါဖိခံဂၤန့ၣ် သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိ, ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဒီးဖဲန့ၣ်အခါ ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢ ဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. ဆိန့ၣ် ပကလုၢ်ထီၣ်ဆိပတိၢ်မၤဘူ. ပကလုၢ်ထီၣ်သကိးပတိၢ်မၤဘူ. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ကိၢ်လၢတနံၤဂီၢ်တနံၤဂီၢ် နဒုးအီၣ်ဒုးအီပှၤ, ဒီးတကးဒံးဘၣ် ပကူဘၣ်သိးဘၣ်ဂ့ၤဘၣ်လၢလၢပှဲၤပှဲၤ, ဒီးတကးဒံးဘၣ် ပအိၣ်ဘၣ်လၢကစၢ်သးဘိယွၤ တၢ်ဆိၣ်ဂ့ၤကဒုဖးလၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢပတၢ်အိၣ်မူပူၤန့ၣ် ထီဘိဒီးထီဘိန့ၣ် နကရၢၢ်ဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ပတၢ်တအိၣ်တၢ်နီတမံၤဘၣ်. မ့ၢ်ဒၣ်လဲၤလဲၤလီၤလၢနတၢ်ဆိၣ်ဂ့ၤလၢပဝဲဖိလံၤအဂီၢ်န့ၣ်လီၤ. ဒီးလၢတၢ်ဆိၣ်ဂ့ၤအါမးအကျါန့ၣ် အိၣ်စ့ၢ်ကီးဒီးကျိၣ်ဧိၤစ့ဧိၤသ့ၣ်တဖၣ် လၢပကသုဘၣ်စွဲဘၣ်အီၤအိၣ်ဝဲန့ၢ်ပှၤအဃိတၢ်ဘျုး, ဒီးဆၢကတီၢ်နၣ်ရံၣ်ခဲအံၤလၢဖဲဃီလၢကစၢ်အခီၣ်ထံးမဲာ်ညါအံၤန့ၣ် ဖဲစိၤစ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ. တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်ထူးထူးတီၤတီၤအဂီၢ်ဆိၣ်ဂ့ၤဘၣ်. ဒီးမ့ၢ်သ့ၣ်တၢ်အိၣ်မူခါဆူညါ ကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့ဒိဟ့ၣ်အၢၣ်လီၤနီၢ်ခိနီၢ်သးလၢာ်လၢာ်ဆ့ဆ့လၢကစၢ်သးဘိယွၤအစုပူၤအဂီၢ်ဆိၣ်ဂ့ၤဘၣ်. ဒီးပၢ်ဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါလၢတၢ်လီၢ်အါပူၤအါတီၤန့ၣ်လီၤ. အဝဲသ့ၣ်တဖၣ်န့ၣ် ယူၢ်ဃီၤဆူတၢ်ဟ့ၣ် အသးအတၢ်ဟ့ၣ်သ့ၣ်တဖၣ်န့ၣ် အကလုာ်ကလုာ်အမျိုးမျိုးန့ၣ်လီၤ. ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီးန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်ပတိၢ်မၤဘူၣ်, ဆိၣ်ဂ့ၤဘၣ်ပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ဒီးပလုၢ်ထီၣ်ဆူနအိၣ်လီၤပၢ်ဧၢ, အၤမ့ၣ်. လၢ ပစံးဘျုးဘၣ်က့ၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲးန့ၣ်လီၤ. ဒီးဒ်သိးပစံးဘျုးဘၣ်စ့ၢ်ကီးပှၤလၢအဒ့တၢ်အုးတၢ်သ့ၣ်တဖၣ် ဃုာ်ဒီးပခိၣ်ပနၢ်လၢထူၣ်စုနဲၣ်ကျဲအိၣ်မူသ့ၣ်တဖၣ်န့ၣ်လီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢတၢ်အိၣ်ဖှိၣ်သရၣ်အစုပူၤန့ၣ်လီၤ. ပစံးဘျုးကစၢ်ယွၤဒိၣ်မး, ဒီးပစံးဘျုးဘၣ်ပဒ့ခွါကစၢ်ပံ ဒီးဒီဖိပၢ်ခံဂၤ လၢတနံၤအံၤတၢ်မၤသကိးတၢ်လီၤ. ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်မူဘၣ်ဒါလၢဃိးနၣ်ရံၣ်တၢ်ဘူၣ်တၢ်ဘါ လၢပဖံဖီဟံၣ်သ့ၣ်တဖၣ်ဒ်လဲၤစးခီ အဂ့ၢ်ဒ်လဲၣ် တနံၤအံၤပကနီၤဖးလီၤပသးခံဖု လၢတၢ်မၤမုာ်တၢ်ဘူၣ်တၢ်ဘါ တံၤတၢ်ကဆှၢတၢ်ဘါ ပသရၣ်ဟ့ၣ်တၢ်ကပီၤလီၤဆ့ၣ်နီၤ ဒီးပှၤလၢကလဲၤသကိးသ့ၣ်တဖၣ် သုလဲၤစးခီ ပဝဲလၢအိၣ်လီၤတဲာ်သ့ၣ်တဖၣ် ပကလဲၤဝဲဒၣ်ဆူတၢ်ဘျၢထံ, ဘျၢထံဒီး ယနာ်လၢ 9 နၣ်ရံၣ် ပကလဲၤဆိဒီးပသးလၢ ပတၢ်အိၣ်ဖှိၣ် အတၢ်သွၣ်ခိၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကလဲၤ လၢတဂၤလီၢ်တဂၤအကျဲ ပကမၤသကိးအဂ့ၤကတၢၢ်, အဂ့ၢ်ဒ်လဲၣ် တနံၤအံၤ တၢ်အိၣ်သးလၢပကဘၣ်မၤသကိးတၢ်လၢကျဲခံကပၤအဃိန့ၣ်လီၤ. အဆိဒီးပကွဲမုာ်ပဒ့ခွါဂ့ၢ်ဒိၣ်ထူ ယဲအံၤတကိးပူၤမံၤလၢဂ့ၢ်ဒိၣ်ထူနီတဘျီ ယဘၣ်က့ၤရ့အမံၤမနုၤညါ တၢ်မနုၤလဲၣ် စီၤပူငဲၤ ဟဲထီၣ်ဝဲဒၣ်လၢတၢ်မဲာ်ညါတဘျီန့ၣ်လီၤ. ပအဲၣ်ဒိးဒုးသ့ၣ်ညါပဒ့ခွါလၢကဒိးစံးဒိးဘျၢသး လၢတနံၤညါအံၤန့ၣ်လီၤ. အဃိဒီးပဒ့ခွါတဂၤခံဂၤလၢအဲၣ်ဒိးဒိးစံးဒိးဘျၢသး ဘၣ်ဆၣ်တနီၤ လၢတၢ်ဂ့ၢ်တနီၤအဃိ ပဝဲသ့ၣ်တဖၣ် တနံၤညါအံၤအိၣ်တဂၤလီၤ. ဒီး ပဒ့ခွါစီၤပူငဲၤ အဝဲ နသိၣ်လိပသ့ဒၣ်လၢသိၣ်လိကတိၤဒၣ်သၢဘီဒီးအဝံၤလီၤ. အဃိန့ၣ် ဘၣ်လံပၢ်စဲး အဝဲမ့ၢ်ဒၣ်ပတံၤသ့ၣ်ကိၣ်မီၣ်နိ အလံၤခွါ, ဒီးပသ့ၣ်ညါလၢမ့ၢ်ဒၣ်မၤလုၢ်လုၢ်ဒီးကိၣ်မ့မ့ၢ်အဖိခွါအဆံး, အမံၤဂ့ၤဒိၣ်ထူ, အဝဲဒၣ်ခံန့ၣ် တၢ်ဒိးစံးဒိးဘျၢ လၢဂီၤဒီးဆၢကတီၢ်နၣ်ရံၣ်တၢ်ဘူၣ်တၢ်ဘါအဝံၤန့ၣ်လီၤ. အဃိန့ၣ် တဂီၤညါအံၤလၢပဒ့ခွါခံန့ၣ် တၢ်ဒိးစံးဒိးဘျၢန့ၣ် ဒီပုၢ်ဝဲၢ်သ့ၣ်တဖၣ် ဒ်မ့ၢ်ဒၣ်ပှၤမၤသကိးတၢ်ဒီးခရံာ်တၢ်အိၣ်ဖှိၣ်လၢတၢ်မၤသကိးတၢ်အဃိန့ၣ် ပအဲၣ်ဒိးဒုးသ့ၣ်ညါ ဒီးပအဲၣ်ဒိးဟံးန့ၢ်စ့ၢ်ကီး ပဝဲခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် မၤစၢၤဆှၢန့ၢ်တဂၤ ဒီးမၤစၢၤတဂၤန့ၣ်လီၤ. အဃိပဒ့ခွါ အဝဲဒၣ်ခံန့ၣ် တၢ်ဒိးစံးဒိးဘျၢအံၤန့ၣ် မ့ၢ်မတၤဆှၢန့ၢ်လၢ ကဒိးစံးဒိးဘျၢအီၤန့ၣ်လဲၣ်. တံၤသကိးတၢ်ဖိသးပှၢ် တံၤသကိးခ့ၣ်ဖီ ဝဲဒၣ်ဆှၢန့ၢ်ဝဲဒၣ်န့ၣ်လီၤ. တၢ်ဆှၢန့ၢ်ဝဲဒၣ်လံ တၢ်မၤစၢၤမတၤကမၤစၢၤလဲၣ်. အဆှၢန့ၢ်ဘျီမၤစၢၤလီၤတချ့လဲၣ်နီၤ. မတၤမၤစၢၤလဲၣ်. တံၤတၢ်ဖိခွါပၢၤလီၢ်ဆ့ၣ်နီၤမၤစၢၤဝဲဒၣ်န့ၣ်လီၤ. တၢ်ဘျုးဒိၣ်မးလီၤ. ပဒ့ခွါနက့ၤလီၤသ့လံ. တၢ်ဘျုးဒိၣ်မး. ဒီးမုၢ်ဆါဂီၤ ပကတဲမၤကတိၤတၢ်တဘီခံဘီ, ယဲဒ်တသ့ၣ်နၤဝဲကစၢ်ဝဲကတိၤတၢ် ဒီးတနံၤညါအံၤန့ၣ် ဒ်သိးပဘူၣ်ဘၣ်သ့ၣ်ညါအသိး တၢ်ဒိးဘျၢအိၣ်ဝဲဒၣ်, ဒီးတၢ်ဒိးဘျၢဝံၤန့ၣ် ပဝဲသ့ၣ်တဖၣ် ပကလဲၤသကိးဆူ ပတၢ်အိၣ်ဖှိၣ်တၢ်သွၣ်ခိၣ် ယနာ်လၢ ပလဲၤလူၤဝဲကချုးဒံးမး တစဲးဖိဒ်လဲၤလူၤကချုးမး. ဝံၤဒီးမုၢ်ဆါခီတၢ်ဘါန့ၣ် နၣ်ရံၣ် 11 ခီ တနံၤညါအံၤပအိၣ်ဒီးလီၤလီၤဆီဆီ သူၣ်စၢ်သးဘီၣ် လၢမဲာ်ညါကဲထံၣ်ကျဲးစၢးကရၢခိၣ်သ့ၣ်တဖၣ် သးစၢ်လၢ အခီပညီန့ၣ် တမ့ၢ်သးစၢ်ခံသ့ၣ်တဖၣ်ဘၣ်, သးစၢ်လၢအမ့ၢ်သးစၢ်ဒိၣ်တုာ်သ့ၣ်တဖၣ် အိၣ်ဒီးဟံၣ်ဃီတနီၤလံ. အါတက့ၢ်ဒ်အိၣ်ဒီးဟံၣ်ဃီလံ တအိၣ်ဒီးဟံၣ်ဃီအိၣ်တ့ၢ်ဒၣ် အဝဲသ့ၣ် ကမ့ၢ်ဒ်လီၤ ကစၢ်ယွၤ ဃုဒ်အနီၢ်ယိာ် အဝံၢ်ဃံတဘၣ်တဝၣ် ကအိၣ်ဒံးဒၣ်စှၤဂၤလီၤ. အါတက့ၢ်ဒ်အိၣ်ဒီးဟံၣ်တဃီကိးဂၤဒဲးလီၤ. အဝဲသ့ၣ်သးစၢ်သ့ၣ်တဖၣ် လၢမဲာ်ညါတရံး အဝဲသ့ၣ်တဖၣ်ခံန့ၣ် တၢ်လီၤကျဲလီၤန့ၣ်လီၤ. အဃိသတးန့ၣ် ပျီမးပျီလီၤ အဝဲသ့ၣ်ကိးလီၤသး ဒီးမနၤကယဲ ယ phone န့ၣ်သီၣ်လီၤတဒူၣ်ဒူၣ်ဒူၣ်လီၤ. ဒီးအဝဲသ့ၣ်မၤ message check ပှၤန့ၣ်အိၣ်ဆှၢလီၤသး message နီၤ. အဃိန့ၣ် ခဲမုၢ်ဆ့ၣ်နၣ်ရံၣ် 10 ပအိၣ်ဒီးသးစၢ်လၢမဲာ်ညါတရံးလၢအမၤတံာ်တာ် ဒ်မ့ၢ်ကျဲးစၢးကရၢခိၣ်နၢ်သ့ၣ်တဖၣ် ဒီးခိၣ်နၢ်သ့ၣ်တဖၣ် အဝဲသ့ၣ်ကဟံးန့ၢ်တၢ်လီၤကျဲလီၤ ကအိၣ်ဒီးတၢ်အုၣ်သး ကအိၣ်ဒီးကစၢ်ကလုၢ်ကထါ ကအိၣ်ဒီးတၢ်သူၣ်သးဆၢသ့ၣ်တဖၣ်အဃိန့ၣ် ပဝဲသ့ၣ်တဖၣ် ပကွဲမုာ်ဘၣ်ယွၤအပှၤမုၣ်ကိးဂၤဒဲးန့ၣ်လီၤ. ဒ်န့ၣ်အသိး မုၢ်တြီၢ်သီခရံာ်တၢ်အိၣ်ဖှိၣ် အဝဲသ့ၣ်အိၣ်ဒီးတၢ်အိၣ်ဖှိၣ်အမုၢ်နံၤလီၤ. မ့ၢ်ဝဲပတၢ်အိၣ်ဖှိၣ်သ့ၣ်တဖၣ်အံၤ ဒ်မ့ၢ်ဒၣ်တၢ်မၤသကိးတၢ်လီၤ. အဃိန့ၣ် ဒီပုၢ်ဝဲၢ်တနီၤဒ်ဘၣ်သ့ၣ်ကလဲၤဝဲဒၣ်ဖဲန့ၣ် ဒ်လဲၣ်ဒ်လဲၣ်ဂ့ၤ ပဝဲလၢတလဲၤသ့ၣ်တဖၣ် ပကဘူၣ်သကိးဘါသကိးယွၤ မၤလၤကပီၤသကိးကစၢ်ယွၤ ဒီးမုၢ်ဆါခီတၢ်ဘူၣ်တၢ်ဘါမ့ၢ်ဝံၤန့ၣ် ပိာ်ထွဲဒီးခံလၢတၢ်နုာ်လီၤဘူၣ်စီဆှံန့ၣ်လီၤ. ဒ်သိးလီၤအပူၤကွံာ်အသိးလီၤ လၢဟံၣ်လၢဃီသ့ၣ်တဖၣ်အဂီၢ်ဒ်န့ၣ် ပအးလီၤဝဲဒၣ်လၢ ပနဲၣ်ရွဲၣ်ဒီးမၤဟဲဆၢစုပူၤ လၢအဝဲသ့ၣ်တဖၣ်ကသုးကျဲၤဝဲဒၣ် ဒီးပသ့ၣ်ညါလၢဟံၣ်အါထီၣ်ဝဲဒၣ် 10 ဟံၣ် လၢမၤမ့ၢ်ရဲၣ်ဖိ အဝဲဒၣ်ဒူၣ်ဖိထၢဖိတဒူၣ် အိၣ်လၢအဂၤလၢအဆံဃာ်လၢအဝဲသ့ၣ်က လီၤလၢဘူၣ်စီဆှံလီၤ. အဃိန့ၣ် အဝဲသ့ၣ်တဖၣ်စ့ၢ်ကီး ပကွဲမုာ်ဘၣ်စ့ၢ်ကီးဒီးတနံၤညါအံၤ ပကဆှၢစ့ၢ်ကီး အဝဲသ့ၣ်အိၣ်စပံးထံအတုၤစ့ၢ်ကီးန့ၣ်တက့ၢ်. အခီလီၤဆံးတၢ်ဘူၣ်တၢ်ဘါအိၣ်, ဒီးလီၤလီၤဆီဆီ တနွံညါအံၤပၢ်သ့ၣ်တဖၣ်တၢ်မၤလိန့ၣ် ပကမၤတၢ်တဘျီဃီ လၢဟါခီလီၤတၢ်မၤဘူၣ်တၢ်ဘါအဆၢကတီၢ်လၢဖံဖီၡံ ပကလဲၤအိၣ်သကိး, ဒီးပကမၤလိစ့ၢ်ကီးကစၢ်အကလုၢ်ကထါဖဲန့ၣ် ဒီးဘူၣ်သကိးဘါသကိးယွၤစ့ၢ်ကီးလၢဟါခီ 6 နၣ်ရံၣ်အဆၢကတီၢ်န့ၣ် မ့ၢ်တၢ်ဘိးဘၣ်သ့ၣ်ညါလီၤ. တၢ်ဘိးဘၣ်သ့ၣ်ညါအဂၤတခါန့ၣ် မ့ၢ်ဝဲဒၣ်နွံအထီၣ် လါမ့ၤ 3 သီ 1 သီန့ၣ် ပအိၣ်ဒီးတၢ်တ့တၢ်ဖျီအမူတမူန့ၣ်လီၤ. အဃိန့ၣ် ပသးအိၣ်ဒုးသ့ၣ်ညါဆိ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပကသ့ၣ်နီၣ်ဘါထုကဖၣ်ဆိလၢတၢ်ဂ့ၢ်အံၤစ့ၢ်ကီးန့ၣ်လီၤ. ပအိၣ်ဒီးဖိမုၣ်ဒိၣ်ဒိၣ်ဆံးဆံး လၢမ့ၢ်ဒၣ်သရၣ်မုၣ်ဆၢခု ဖိမုၣ်လၢချုးန့ၣ် နံၣ်အိၣ်ဖျဲၣ်ဆၢက့ၤ ဃိးဝီတဝီ, ဒီးပတံၤသရၣ် Joseph အလံၤခွါလၢ Gracious အဝဲဒၣ်စ့ၢ်ကီးတနံၤအံၤချုးန့ၣ် နံၣ်အိၣ်ဖျဲၣ်ဆၢက့ၤ ပသ့ၣ်နီၣ်ဘါထုကဖၣ်စ့ၢ်ကီး လၢတၢ်ဂ့ၢ်သ့ၣ်တဖၣ်အံၤန့ၣ်တက့ၢ်. ပှၤလၢကဘါထုကဖၣ်ဒ်သ့ၣ်ညါဝဲဒၣ်လီၤ. ပှၤဘၣ်ဆူးဘၣ်ဆါ သ့ၣ်တဖၣ်အဲၣ်ထူးတီၤ ဒီးတကးဒံးဘၣ် ညါဖိပသ့ၣ်မိၢ်ဒ်ပထံၣ်ဟဲက့ၤတုၤဂ့ၤဂ့ၤဘၣ်ဘၣ်လံ ကစၢ်အဘျုးအဖှိၣ်လီၤ. ဒီးပနာ်လၢတၢ်ခဲလၢာ်ဒ်မ့ၢ်ဒၣ်လၢတၢ်ဂ့ၢ်ခဲလၢာ်လီၤ. အဃိကစၢ်သးဘိယွၤ ကပၢပၢက့ၤယွၤအပှၤမုၣ်သ့ၣ်တဖၣ်အံၤအဂီၢ် ခဲကပကဘါထုကဖၣ်သကိး, ဒီးတနံၤအံၤတၢ်ဘိးဘၣ်သ့ၣ်ညါလၢဘိးဘၣ်သ့ၣ်ညါသ့ၣ်တဖၣ်အံၤစ့ၢ်ကီး မ့ၢ်ဒၣ်လၢပကမၤသကိးတၢ်အဂီၢ်အဃိ ဘိးဘၣ်သ့ၣ်ညါအဃိန့ၣ် ပကမၤထွဲသကိးလၢတၢ်ဂ့ၤထီၣ်အဂီၢ်, ဒီးတၢ်အဂၤတခါဒ်မ့ၢ်ဒၣ်ပအဲၣ်ဒိးမၤဂ့ၤထီၣ်က့ၤ ပဝဲပခရံာ်တၢ်အိၣ်ဖှိၣ်န့ၣ်လီၤ. ဒီးစးထီၣ်လၢသးပှၢ်ဒီးတုၤလၢ ဒီဖရဲတံၤလၢအိၣ်ဘှံးနံၤတၢ်ဘူၣ်တၢ်ဘါ, ပကပာ်သူၣ်ပာ်သးက့ၤ, ပမ့ၢ်ဘါယွၤပသုတအိၣ်သ့အိၣ်အီၤထဲလီၢ်ခံတဂ့ၤ, ပအဲၣ်ဒိးလၢပထံကီၢ်ဆီတလဲအဃိသတးန့ၣ် ပကဆီတလဲဆိလၢပခရံာ်တၢ်အိၣ်ဖှိၣ်, ပမ့ၢ်ဘါယွၤပကအိၣ်က့ၤလၢမဲာ်ညါ, တဘၣ်သ့ၣ်မၤက့ၤထဲလီၢ်ခံတဂ့ၤ. အဃိအံၤမ့ၢ်တၢ်တခါလၢပအဲၣ်ဒိးဘိးဘၣ်သ့ၣ်ညါ, မ့ၢ်ဘါယွၤပကဆ့ၣ်နီၤမဲာ်ညါ မ့ၢ်ပှဲၤဘၣ်ပှၤလၢလီၢ်ခံသ့ၣ်တဖၣ် ကဟဲဝဲဒၣ်လၢလီၢ်ခံ, ကဆ့ၣ်နီၤပသးလၢလီၢ်ခံန့ၣ် မ့ၢ်စ့ၢ်ကီးတၢ်တခါလၢအဲၣ်ဒိးဘိးဘၣ်သ့ၣ်ညါ, ဒီးဃ့သကွံာ်ညါစ့ၢ်ကီး ပျဲၢ်ဘီၣ်သ့ၣ်တဖၣ်ကိးဂၤဒဲး, စးထီၣ်ခဲမုၢ်ဆါကၢၢ် တဂီၤညါဒ်ပဘိးဘၣ်သ့ၣ်ညါခံလီၤမး, စးထီၣ်ခဲမုၢ်ဆါကၢၢ်န့ၣ် ပကဘါယွၤပအိၣ်ဒၣ်ထဲတၢ်မဲာ်ညါလၢတၢ်လီၢ်ခံန့ၣ် ပှၤလၢဟဲလၢလီၢ်ခံသ့ၣ်တဖၣ် ပကပာ်န့ၢ်အီၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ် ကစၢ်သးဘိယွၤဒိၣ်နီၢ်မးလီၤ. ဒ်ပဃ့ဆိတ့ၢ်လံအီၤအသိး, ဒီးအိၣ်ဒီးပှၤ ပအိၣ်ဘၣ်လၢခီၣ်ထံးမဲာ်ညါလၢတၢ်သဘျ့, ပဘူၣ်ထီၣ်ဘါထီၣ်ဘၣ်အီၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီးပူၤဒ့ လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးခဲကၢလၢပဒီပုၢ်ဝဲၢ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိအီၤ, ဒီးပစံးဘျုးဆိစ့ၢ်ကီးပသရၣ်ဒိၣ်လၢကကၢလၢက့ၤပှၤတၢ်ဆိၣ်ဂ့ၤ, ဒီးတကးဒံးဘၣ် ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလၢတနံၤမုၢ်တဂီၤညါအံၤ ပဒိးန့ၢ်ဘၣ်ကဒီးသးသမူလုၢ်ဒိၣ်ပှ့ၤဒိၣ်အသီတဖျၢၣ် လၢပကကဲဘၣ်ဒီပုၢ်ဝဲၢ်လၢခရံာ်ပူၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒိးန့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပဒီပုၢ်ဝဲၢ်မုၣ် အဲၣ်ထူထံမိၢ် အဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧိၤ, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ် တဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. မ်ယထးခိၣ်တၢ်ကတိၤဒီး သးတၢ်ဆိကမိၣ်န့ၣ် ဘၣ်နသးတက့ၢ် ယွၤဧၢ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ, ဒီးတဂီၤညါစးထီၣ်လၢဂီၤထၢၣ်သၢ နဆိၣ်ဂ့ၤပှၤ ဒီးပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤဂ့ၤဘၣ်, တုၤလီၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ် နဟ့ၣ်ပှၤတၢ်မူအသါ တၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤ လၢပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒီးပကနၢ်ဟူဘၣ်ကစၢ်ကလုၢ်ကထါသ့ၣ်တဖၣ် ခီဖျိလၢတၢ်အုၣ်သး ဒီးတကးဒံးဘၣ်မဲာ်ညါတၢ်သူၣ်ဝံၣ်သးဆၢသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. အဆိပျၢ်ဘၣ်တၢ်ကမၣ်လၢမၤကမၣ်ဘၣ်နၤ, ဒီးဒိကနၣ်ဘၣ်တၢ်ဃ့စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မုၢ်တဂီၤညါအံၤ ပစံးဘျုးဘၣ်နၤဒိၣ်မးလၢနဆိၣ်ဂ့ၤပှၤ, ဒီးတကးဒံးဘၣ်အမဲာ်ညါ နဒုးနၢ်ဟူပှၤ တၢ်အုၣ်သးခီဖျိလၢပပုၢ်သရၣ်တဂၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ပပုၢ်နီၢ်ကစၢ်ဒၣ်ဝဲ လၢအတၢ်အိၣ်မူခါဆူညါ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဃုာ်ဒီးအဟံၣ်ဖိဃီဖိဒူၣ်ဖိထၢဖိ, ဒီးအဘၢၣ်ကဝီၤ ပှၤလၢဘၣ်ထွဲဒီးအီၤသ့ၣ်တဖၣ်ကိးဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဃုာ်ဒီးအီၤ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤမိၢ်သးပှၢ်တဂၤ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ခီဖျိလၢမိၢ်တဂၤအံၤအဃိ ပသ့ၣ်ညါဘၣ်လၢမိၢ်တဂၤအံၤတၢ်ထုကဖၣ်, ဒီးပသ့ၣ်ညါဘၣ်လၢဖိတဂၤအံၤ ဂဲၤဆၢထၢၣ်ဘၣ်လၢ ပှၤအါဂၤအမဲာ်ညါ ဒီးမၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤခါဆူညါလၢအတၢ်အိၣ်မူ တၢ်ဖံးတၢ်မၤ တၢ်အိၣ်တၢ်ဆိး အတၢ်လဲၤတၢ်က့ၤခဲလၢာ် ကဘၣ်ဘျုးဘၣ်ဆိၣ်ဂ့ၤ လၢနၤကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ တၢ်အုၣ်သးလၢပနၢ်ဟူဘၣ်လၢမုၢ်တဂီၤညါအံၤ မ့ၢ်ဝဲတၢ်လုၢ်ဒိၣ်ပှ့ၤဒိၣ် ဒီးတၢ်ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပၢ်တဖၣ်, ဆိၣ်ဂ့ၤက့ၤဖိတဖၣ် ဖိသးစၢ်သ့ၣ်တဖၣ် လၢတၢ်လဲၤခီဖျိမ့ၢ်အိၣ်ဒ်အံၤ ကအိၣ်စ့ၢ်ကီးဝဲစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဃံတၢ်စ့ တထူၣ်ဖျဲးထီၣ်ဒ်ဒီး တၢ်ခံးတၢ်နၤတၢ်ကီတၢ်ခဲသ့ၣ်တဖၣ်စ့ၢ်ကီး ကထူၣ်ဖျဲးထီၣ်က့ၤဝဲကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ မုၢ်တဂီၤညါအံၤ ပအိၣ်စ့ၢ်ကီးဒီးဖိသးစၢ်တဂၤ လၢအဝဲနာ်နၤ ဒီးတူၢ်လိာ်နၤ ကတူၢ်လိာ်နၤလၢမုၢ်တဂီၤညါအံၤအဃိ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤဖိတဂၤအံၤစ့ၢ်ကီး စးထီၣ်လၢတူၢ်လိာ်နၤ ဒီးခါဆူညါအတၢ်အိၣ်မူ ကမ့ၢ်ဖိတဂၤလၢဟ့ၣ်လီၤအးလီၤအသးလၢကစၢ်စုပူၤ ကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, တၢ်အိၣ်မူတၢ်လဲၤခီဖျိ တၢ်ကီတၢ်ခဲကအိၣ် တၢ်လ့တၢ်ပစီသ့ၣ်တဖၣ်ကအိၣ် ကဘၣ်သဂၢၢ်ဒီးတၢ်အါမံၤအါကလုာ်ဘၣ်ဆၣ်သနာ်က့ အဝဲကတီဒီးနၤကနာ်နၤတုၤလီၤတီၤလီၤတုၤလၢတၢ်ကတၢၢ်ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအီၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤစ့ၢ်ကီး ပတၢ်အိၣ်ဖှိၣ်လီၤ. စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ် ဃုာ်ဒီးခိၣ်နၢ်သရၣ်သမါဝဲၤကျိၤခိၣ်နၢ်သ့ၣ်တဖၣ်ကိးဂၤဒဲး လၢအမူဒါဒၣ်ဝဲစုာ်စုာ် လၢအဝဲၤကျိၤဒၣ်ဝဲစုာ်စုာ် လၢအတၢ်ဖံးတၢ်မၤဒၣ်ဝဲစုာ်စုာ်, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲးလၢတၢ်ဖံးသကိးမၤသကိးအပူၤ သုတမ့ၢ်လၢတၢ်ဆိကမိၣ်ဒီးအသးဒၣ်ဝဲတဂ့ၤ, ကမ့ၢ်ဒၣ်ဝဲတၢ်ဘၣ်ကစၢ်အသးဒီးကစၢ်ကဟံးစုနဲၣ်ကျဲဘၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ် လၢအတၢ်ဖံးသကိးမၤသကိးတၢ်တဘျီညါအံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး ပတၢ်အိၣ်ဖှိၣ်တၢ်မၢလီၤမ့ၢ်ဂ့ၤ သိလ့ၣ်လၢတနံၤဘၣ်တနံၤ ဘၣ်လဲၤထီၣ်က့ၤလီၤဃုာ်ဒီးကိၣ်ၡ့ၣ်ကၠံလၢမီသိလ့ၣ်မ့ၢ်ဂ့ၤ, တကးဒံးဘၣ်ဆိၣ်ဂ့ၤသးကညီၤဘၣ်စ့ၢ်ကီး ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်လၢသူၣ်အိၣ်သးအိၣ် ဒီးဟဲဒီးဟ့ၣ်လီၤအသး ဟ့ၣ်လီၤတၢ်ဆၢကတီၢ်သ့ၣ်တဖၣ်လၢတၢ်မၤဂ့ၤမၤစၢၤမၤသကိးတၢ်မ့ၢ်ဂ့ၤ, လၢဒီပုၢ်ဒီဝဲၢ်တနီၤလၢတၢ်ဖီအီၣ်တ့ၤအီၣ်တၢ်မ့ၢ်ဂ့ၤ, ဒီပုၢ်ဒီဝဲၢ်တနီၤလၢတၢ်ဖီၣ်စဲးဖီကဟၣ်ဒီးရၤလီၤစ့ၢ်ကီးတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤကိးဂၤဒဲး အိၣ်ဒီးအဝဲသ့ၣ်လဲၤတၢ်ဒီး ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်ဖံးသကိးမၤသကိးတၢ်အပူၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီးပထံပကီၢ် ပခိၣ်ပနၢ် ပပှၤကလုာ်ခိၣ်နၢ်သ့ၣ်တဖၣ် အိၣ်ဒီးတၢ်ဃူတၢ်ဖိး တၢ်အ့ၣ်လိာ်ကူလိာ်သး တၢ်နၢ်ပၢၢ်လိာ်သး ကၤဆှဲးဒီးတၢ်အၢတၢ်သီတၢ်တဂ့ၤတဘၣ်သ့ၣ်တဖၣ်, ဒီးတကးဒံးဘၣ်တၢ်ခဲၣ်သုခဲၣ်ဂီၤသ့ၣ်တဖၣ် သုတအိၣ်ထီၣ်လၢၤတဂ့ၤ. ကစၢ်သးဘိယွၤ ပကထူၣ်ဖျဲးထီၣ်က့ၤဒီးတၢ်ဃံတၢ်စ့ ပကထူၣ်ဖျဲးထီၣ်က့ၤဒီးတၢ်သးဝံၤလီၤဒိ တၢ်ကီတၢ်ခဲ တၢ်ဖီၣ်ဃာ်စၢဃာ် တၢ်သဘံၣ်ဘုၣ်သ့ၣ်တဖၣ် ကလုာ်ကလုာ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီးသးစၢ်သ့ၣ်တဖၣ် မုၢ်တနံၤညါအံၤ ပသ့ၣ်ညါဘၣ်လၢသးစၢ်သ့ၣ်တဖၣ် ဘၣ်တၢ်ဖီၣ်အီၤဆၢအီၤ တနီၤဒု ဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်ဃာ်စၢဃာ်အဃိ မိၢ်ပၢ်သ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ဘၣ်လဲၤခီဖျိဘၣ်ဝဲတၢ်တူၢ်ဘၣ်ခီၣ်ဘၣ်တခါအံၤ ကီခဲဒိၣ်မးလီၤ. ဆိၣ်ဂ့ၤက့ၤအဝဲသ့ၣ်ဒီးမၤမုာ်ဘၣ်က့ၤအသူၣ်အသး, ဒီးကစၢ်ကသုးကျဲၤအီၤဘၣ်တၢ်ဆိၣ်ဂ့ၤကျဲဒ်သိးကထူၣ်ဖျဲးထီၣ်က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး ဖီၣ်ဆူၣ်ဝါဆါသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်အါမးလီၤ. နီၢ်ခိအတၢ်ဆူးတၢ်ဆါစးထီၣ်လၢခိၣ် တုၤလီၤလၢခီၣ်ညါသးဒီတဂၤညါ ပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါဘၣ်က့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်ညါဘၣ်လၢဖိခွါအဲၣ်ထူတီၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢသွံၣ် cancer ကစၢ်သးဘိယွၤကဆိၣ်ဂ့ၤက့ၤအီၤ လၢအတၢ်လဲၤကူစါယါဘျါအသးလၢဝ့ၢ်တကူၣ်အပူၤစ့ၢ်ကီး, ဆိၣ်ဂ့ၤက့ၤသရၣ်သရၣ်မုၣ် ကသံၣ်သရၣ်သရၣ်မုၣ် မ့ၢ်ဂ့ၤ ပှၤလၢအံးထွဲကွၢ်ထွဲအီၤသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤ, ဆိၣ်ဂ့ၤက့ၤမိၢ်တဂၤလၢတၢ်အံးထွဲကွၢ်ထွဲအီၤကအိၣ်ဒီးတၢ်သူၣ်ဂၢၢ်သးကျၢၤ တၢ်စူၢ်တၢ်နာ်အဂၢၢ်အကျၢၤ လၢတၢ်အံးထွဲကွၢ်ထွဲ ကဟုကယာ်က့ၤဖိတဂၤအံၤ ဒီးဖိခွါတဂၤအံၤစ့ၢ်ကီး ကဟ့ၣ်လီၤအးလီၤအသးလၢကစၢ်စုပူၤ, ဒီး တၢ်ခဲလၢာ်ကလဲၤအသးဘၣ်လီၢ်ဘၣ်စးဆၢကတီၢ်ဘၣ် ဒီးကဘျါက့ၤဝဲဒီးကဟဲက့ၤဘၣ်က့ၤဝဲဂ့ၤဘၣ်န့ၣ် မၤစၢၤသးကညီၤဘၣ်စ့ၢ်ကီးအီၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤက့ၤစ့ၢ်ကီး ပဖိခွါ Blessing Long စ့ၢ်ကီးလၢဘၣ်ကွၢ်ဆၢၣ်မဲာ်ဒီးတၢ်ဘ့ၣ်ကိၢ်ညၣ်အူ, ပသ့ၣ်ညါဘၣ်လၢဖိဒံဖိသၣ် ဒီးသူၣ်က့သးပှၢ်သ့ၣ်တဖၣ် ခီဖျိလၢတၢ်ကိၢ်ဆူၣ်အဃိ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ကစၢ်ကအံးထွဲကွၢ်ထွဲ ဒီးဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, ဒီးကယဲၢ်မ့ၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ကဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးက့ၤစ့ၢ်ကီးနၤလၢပညါဖီဘျုးသ့မိၢ်နီၢ်ကစၢ်ဒၣ်ဝဲ လၢတၢ်လဲၤကူစါယါဘျါအသးပူၤ ဟဲက့ၤတုၤဘၣ်ဝဲဂ့ၤဘၣ်အဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤခါဆူညါလၢတၢ်အိၣ်မူစ့ၢ်ကီး ကယဲၢ်မ့ၢ်တၢ်ဆူးတၢ်ဆါလၢမ့ၢ်အိၣ်ဒီးအီၤစ့ၢ်ကီး ကစၢ်ကနီၤဟးထီၣ်ကွံာ်န့ၢ်အီၤခဲလၢာ် ဒီးမၤဘျါဘၣ်စ့ၢ်ကီးအီၤန့ၣ်တက့ၢ်. အဒိၣ်ကတၢၢ် ပအဲၣ်ဒိးဃ့ထီၣ်စ့ၢ်ကီးနၤလၢ နီၢ်သး ပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်သးတၢ်ဂံၢ်စၢ်ဘါစၢ် အတၢ်သူၣ်ဘၣ်ဖှီၣ်သးဘၣ်ယာ် တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဒီးကမၤမုာ်မၤခုၣ်ဘၣ်က့ၤအဝဲသ့ၣ်အသူၣ်အသး, ဒီးကစၢ်သးဘိယွၤကဆိၣ်ဂ့ၤက့ၤအီၤခါဆူညါတၢ်အိၣ်မူပူၤ ကပှဲၤဒီးနီၢ်သးတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ဆိၣ်ဂ့ၤသးကညီၤဘၣ်စ့ၢ်ကီးတနံၤညါအံၤစ့ၢ်ကီး ခီဖျိလၢပညါဖီနီၢ်ကစၢ်ဒၣ်ဝဲ ကစၢ်ကိးက့ၤအီၤအဃိသတးဒီး တနံၤညါအံၤ တၢ်ပာ်လီၤက့ၤဒဲဟီၣ်ခိၣ် တၢ်ခဲလၢာ်ကလဲၤအသးဘၣ်လီၢ်ဘၣ်စး ဘၣ်ဂံၢ်ဘၣ်ဝီ တကးဒံးဘၣ်ဆိၣ်ဂ့ၤက့ၤဖိမုၣ်ဖိခွါ ဟံၣ်ဒူၣ်ကီထၢလၢအိၣ်တ့ၢ်သ့ၣ်တဖၣ်စ့ၢ်ကီး ကစၢ်ကမၤမုာ်ထီၣ်က့ၤအသူၣ်အသး ဒီးတၢ်ခဲလၢာ်ကလဲၤအသးဘၣ်လီၢ်ဘၣ်စး ကအိၣ်ဆူၣ်အိၣ်ချ့ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤမုၢ်တဂီၤညါအံၤ ပထံၣ်ဘၣ်ယွၤပှၤဂီၢ်မုၢ်သ့ၣ်တဖၣ် ခီဖျိလၢ Zoom မ့ၢ်ဂ့ၤ, လၢ Facebook Live မ့ၢ်ဂ့ၤ, YouTube မ့ၢ်ဂ့ၤ, လၢသရိာ်စိမိသ့ၣ်တဖၣ်အါမးလီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲးလၢတၢ်ဟဲတဘျီညါအံၤ တနီၤကအိၣ်စ့ၢ်ကီးဒီးတၢ်ဝံတၢ်ယိးလၢအဃၢ, တနီၤကအိၣ်စ့ၢ်ကီးဒီးတၢ်ဆူးတၢ်ဆါသ့ၣ်တဖၣ်, တနီၤတခီကဟဲလၢတၢ်စံးဘျုးက့ၤကစၢ်သးဘိယွၤစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ကတူၢ်လိာ်ဘၣ်အတၢ်လုၢ်ထီၣ်လၢမုၢ်တဂီၤညါအံၤ အတၢ်ဟ့ၣ်တၢ်ဆၢကတီၢ်လၢကစၢ်သးဘိယွၤ ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်လီၤ. ကစၢ်သးဘိယွၤကအိၣ်ဒီးအဝဲသ့ၣ်, ဒီးကယဲၢ်မ့ၢ်တၢ်လၢလိၣ်ဒီးအဝဲသ့ၣ်စ့ၢ်ကီး, ကစၢ်ကမၤပှဲၤဘၣ်စ့ၢ်ကီးန့ၢ်အဝဲသ့ၣ်စ့ၢ်ကီးန့ၣ်တက့ၢ်. မုၢ်တဂီၤညါအံၤ ပတၢ်ဘူၣ်တၢ်ဘါတဘျီညါအံၤ ကစၢ်အိၣ်ဒီးပှၤအဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤ ပမၤဟဲဆၢလၢပလီၢ်ဆ့ၣ်နီၤမ့ၢ်ဂ့ၤ, တကးဒံးဘၣ်ပဖံဖံလၢ ဒ့နံပှၤတၢ် ဆှၢပှၤလၢတၢ်သးဝံၣ်မ့ၢ်ဂ့ၤ, တကးဒံးဘၣ် ပဖိမုၣ်ဖိခွါသ့ၣ်တဖၣ်လၢဒ့တၢ်အူတၢ် ဒီးတကးဒံးဘၣ် သူၣ်ဝံၣ်သးဆၢသ့ၣ်တဖၣ်ကိးဂၤဒဲး ကစၢ်သးဘိယွၤကဆိၣ်ဂ့ၤက့ၤအီၤ ခါဆူညါတၢ်အိၣ်မူ ကဘၣ်ဘျုးဘၣ်ဆိၣ်ဂ့ၤ အါန့ၢ်ဒိၣ်န့ၢ်အလီၢ်ကသ့ဝဲအီၤန့ၣ် မၤစၢၤက့ၤဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ပတၢ်အိၣ်ဖှိၣ်ပူၤ ကစၢ်သးဘိယွၤနဆိၣ်ဂ့ၤပှၤ ဒီးနဟ့ၣ်ပှၤခီဖျိလၢ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်အါဂၤ လၢအတၢ်ဆီၣ်ထွဲပှၤ ဟ့ၣ်မၤစၢၤပှၤတၢ်မၤဘူၣ်မၤတီၣ်မ့ၢ်ဂ့ၤ, ဆၢဂ့ၤဆၢဝါပှၤထီဘိတဘိယူၢ်ဃီလၢတၢ်ထုကဖၣ်မ့ၢ်ဂ့ၤ, တကးဒံးဘၣ်ဆၢဂ့ၤဆၢဝါပှၤခီဖျိလၢ တၢ်ကတိၤစံးဘျုးသ့ၣ်တဖၣ်မ့ၢ်ဂ့ၤ အိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, တနီၤကအိၣ်လၢလီၢ်ယံၤ, တနီၤကအိၣ်လၢလီၢ်ဘူး, တနီၤကအိၣ်လၢထံဂုၤကီၢ်ဂၤ, တနီၤအိၣ်လၢထံလီၢ်ကီၢ်ပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲးအတၢ်ဟ့ၣ်သ့ၣ်တဖၣ်အံၤ ကဒိးန့ၢ်ဘၣ်က့ၤဝဲ တၢ်ဆိၣ်ဂ့ၤအဆၢတဖၣ်ဆၢကသ့ဝဲအီၤန့ၣ် မၤစၢၤက့ၤဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မုၢ်တနံၤညါအံၤစ့ၢ်ကီး ဒ်မ့ၢ်ကစၢ်မုၢ်နံၤစီဆှံအသိး အိၣ်ဒီးပှၤစ့ၢ်ကီး ဒီတနံၤညါလၢပတၢ်ဘူၣ်ထီၣ်ဘါထီၣ်စ့ၢ်ကီး ကစၢ်သးဘိယွၤန့ၣ်တက့ၢ်. တၢ်ကစီၣ်လၢပကနၢ်ဟူဘၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ထုကဖၣ်လၢကဘၣ်တၢ်ဆှၢထီၣ်သ့ၣ်တဖၣ်ဒီတနံၤညါ သရၣ်သရၣ်မုၣ်သ့ၣ်တဖၣ်လၢဘၣ်မူဘၣ်ဒါသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤအီၤ ဒုးစံးဒုးကတိၤဘၣ်စ့ၢ်ကီး ကစၢ်ယွၤကလုၢ်ကထါ လၢကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဃ့တၢ်အံၤတလၢတပှဲၤဘၣ်, မ့ၢ်တခီတၢ်လိၣ်ဒီးပှၤအိၣ်အါမးလီၤ. ဝံသးစူၤတနံၤညါအံၤ အတၢ်အိၣ်မူပူၤ ဆှၢဒီးပၢပှၤ, ပၢပှၤဒ်တၢ်ဘၣ်နသးလၢခရံာ်မံၤဃိပဃ့နၤလီၤ ပၢ်သးဘိယွၤပစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးဒီးတၢ်လၢတၢ်ပှဲၤလၢ ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်ဘၣ်လၢခရံာ်အပူၤ ဒီးဒုးလၢဒုးပှဲၤပှၤဒီးဒုးနၢ်ဟူပှၤလၢကစၢ်အကလုၢ်ကထါ ခီဖျိတၢ်အုၣ်သး ခရံာ်ကအိၣ်လၢကပူၤဒီးကပၢပှၤ, ဒီးပကမ့ၢ်ပှၤလၢဒိၣ်ထီၣ်လၢကစၢ်အပူၤ ကိးမုၢ်နံၤကိးမုၢ်နၤဒဲး, လၢထီၣ်ပှဲၤထီၣ်လၢယွၤအလၤကပီၤကအိၣ်ဖျါ, ယွၤအတၢ်ဆိၣ်ဂ့ၤကလီၤဘၣ်လၢဖိဒိၣ်ဒိၣ်ဒီးဆံးဆံးလၢချံးတနံၤအိၣ်ဖျဲၣ်ဆၢက့ၤ, ဃုာ်ဒီးဖိခွါ Gracious ဃုာ်ဒီးတနံၤညါအံၤ, ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ ဒီးတနံၤညါအံၤတီကရိၣ်မဲပှၤလၢတၢ်ဘူၣ်တၢ်ဘါ ဒီးမၤသကိးတၢ် ဒီးယွၤပှၤမုၣ်လၢအိၣ်လၢသရိာ်စိမိၤပူၤ, အိၣ်လၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤ ညါဖီဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်ဒီးတၢ်ရဲၣ်တၢ်ကျဲၤလၢမ့ၢ်တၢ်ပာ်လီၤက့ၤတၢ်ခဲလၢာ်, ကစၢ်ယွၤကပၢပၢ တၢ်လဲၤတၢ်က့ၤ တၢ်ရဲၣ်တၢ်ကျဲၤခဲလၢာ်အလိၤ, ဒီးအဒိၣ်ကတၢၢ် တၢ်ဘူၣ်ထီၣ်ဘါထီၣ်လၢသရိာ်စိမိၤပူၤကိးဖျၢၣ်ဒဲး ယွၤအကလုၢ်ကထါသ့ၣ်တဖၣ် ကတိၤက့ၤတၢ်ဒီးယွၤအပှၤမုၣ် ကထူၣ်ဖျဲးထီၣ်က့ၤလၢတၢ်စၢဃာ်ကိးဂၤဒဲး တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ တၢ်ဘျုးကိးဂၤဒဲးလီၤ. ပကလဲၤသကိးဆူတၢ်ဟံးန့ၢ်တၢ်ဒိးစူၣ်ဒိးဘျၢဝံၤဒီး ပကခီကဒီးဆူညါဖီဟံၣ်န့ၣ်လီၤ.